တဂီၤညါအံၤ ပကမၤလိသကိးလံာ်စီဆှံဖဲလံာ်စံၣ်ညီၣ်ကွၢ်ခိၣ် 6 ဒီးအခိၣ် 7 ဖဲန့ၣ်နီၤ, ဘျီယကဟဲဖးအဆၢဖိလၢတတီၤလၢတတီၤ ဘျီဒီး ပကမၤလိသကိးဘၣ်ဒီးကစၢ်ယွၤကလုၢ်ကထါ တဂီၤညါအံၤ, ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါပဝဲဒၣ်ကဲအံၤနီၤ, တနံၤတနံၤန့ၣ် တၢ်လၢပဖှံလီၤ တၢ်တမံၤမံၤလၢနဖှံလီၤန့ၣ် အဝဲဟဲက့ၤမဲထီၣ်ယကန့ၣ်, အကဲတၢ်လၢ ကစၢ်ယွၤပာ်ဂၢၢ်ပာ်ကျၢၤဝဲလံ. အဃိန့ၣ် ပှၤဆီတလဲဝဲတန့ၢ်နီတဂၤဘၣ်. လၢဟီၣ်ခိၣ်လိၤနဖှံလီၤမတၤလဲၣ် အဝဲမဲထီၣ်, နဖှံလီၤဝဲဒၣ်တကိးဆံၣ်သၣ်ချံ ဒီးအဝဲဟဲမဲထီၣ်လၢတကိးဆံၣ်သၣ်. အဃိန့ၣ် လၢပသးပူၤန့ၣ် ယကန့ၣ်လီၤ, ပသးတဖျၢၣ်န့ၣ် ကဲသိးဟီၣ်ခိၣ်. အဃိန့ၣ် တနံၤတနံၤ နဖှံလီၤမတၤလဲၣ်, နအဲၣ်ဒိးမၢတၢ်မနုၤဟဲမဲထီၣ်လၢ နသးပူၤလဲၣ်. နမ့ၢ်အဲၣ်ဒိးမၢတၢ်မူဟဲမဲထီၣ်လၢနသးပူၤဒီး နဘၣ်ဖှံလီၤတၢ်ချံလၢမ့ၢ်ဒၣ်ကစၢ်ယွၤကလုၢ်ကထါလၢနသးပူၤ, ဒီးတၢ်ချံဟဲနုာ်လီၤလၢ နသးပူၤသ့န့ၣ် မ့ၢ်ကျဲခံဘိ, နမဲာ်ချံဒီးနနၢ်. အဃိန့ၣ် တနံၤတနံၤ နဒီနနၢ်, နဒီနမဲာ်ချံဖဲလဲၣ်, နကွၢ်မတၤလဲၣ်တနံၤတနံၤ, နကနၣ်မတၤလဲၣ်, တၢ်ဟဲနုာ်လၢနၢ်ပူၤမတၤလဲၣ်. ကစၢ်ယွၤကလုၢ်ကထါ ဟဲနုာ်လီၤခီဖျိနနၢ်ပူၤဒီးနမဲာ်ချံ, နဖးမတၤလဲၣ်, နကွၢ်မတၤလဲၣ်, နကနၣ်မတၤလဲၣ်. ဒီးမ့တမ့ၢ်ဘၣ်ဟီဒီး တၢ်ချံလၢအဂၤဟဲနုာ်လီၤသ့စ့ၢ်ကီး, ဘၣ်ဃးဒီးလၢ နဟးကနၣ်ဝဲဒၣ်လၢတၢ်အ့ၣ်လိာ်ဝးလိာ်သး, တၢ်ကိးပသူကိးပသီလိာ်သး, အဝဲဒၣ်လၢဟီၣ်ခိၣ် ဘၣ်ထွဲဒီးတၢ်လၢဟီၣ်ခိၣ် လၢ media လၢတၢ်ကစီၣ်လၢမတၤ, ဒီး တၢ်မနုၤလဲၣ်လၢအနုာ်လီၤ, တၢ်ချံဖဲလဲၣ်တခါလဲၣ်လၢအနုာ်လီၤလၢ နဖှံလီၤလၢနသးပူၤ, နဖှံလီၤ, ဘၣ်မနုၤလဲၣ် တၢ်လၢနဖှံလီၤဒ်လဲၣ်န့ၣ် အကမဲထီၣ်ဒ်န့ၣ်. အဃိန့ၣ် နလီၢ်ကီတၢ်မနုၤဟဲမဲထီၣ်, ဟဲမဲထီၣ်လဲၣ်. ဘျီတၢ်လၢတၢ်ချံန့ၣ် နဖှံလီၤဖျိန့ၣ် အတမဲထီၣ် ဖျိဒီထူယၤန့ၣ်ဘျီဃီဘၣ်, ဟ့ၣ်အီၤတၢ်ဆၢကတီၢ်, နဘၣ်ကတီၤ နဘၣ်လူအီၤထံ, နကဘၣ်, အဃိန့ၣ် တနံၤတနံၤန့ၣ် နဖှံလီၤမနုၤလဲၣ်. တၢ်ချံလၢမ့ၢ်ဝဲဒၣ်တၢ်အဲၣ်, မ့ၢ်ဝဲဒၣ်တၢ်နာ်, မ့ၢ်ဝဲဒၣ်တၢ်မုၢ်လၢ်, တၢ်ချံဘၣ်ထွဲဒီးကစၢ်ယွၤကလုၢ်ကထါ နမၤအီၤထဲထဲလဲၣ်. နလီၢ်ကီ နပူၤန့ၣ် နလီၢ်ကီတၢ်ဟဲမဲထီၣ် ကလဲၣ်, မ့ၢ်ဝဲဒၣ်နကစၢ်တၢ်ဆၢတဲာ်, နမ့ၢ်လီၢ်ကီဝဲဒၣ်တၢ်ဟဲမဲထီၣ်လၢ တၢ်မုၢ်တၢ်ဘိလၢအိၣ်ဒီးဆူၣ်ဒီးအမဲလၢတၢ်သူၣ်က့ၣ်သးက့ၣ်လိာ်သး, တၢ်ပြၢလိာ်သး, တၢ်တပျၢ်လိာ်သး, တၢ်ကမၣ်ဘၣ်, တၢ် self ambition, တၢ်ဃုထဲလီၤယၤ ယၤ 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 ယၤ, နဖှံလီၤမတၤလဲၣ်တနံၤတနံၤ, မ့တမ့ၢ်ဒ်န့ၣ် နလီၢ်ကီဝဲဒၣ်လၢကစၢ်ယွၤကလုၢ်ကထါဟဲမဲထီၣ်လၢနပူၤဧါ. အဃိန့ၣ် မ့ၢ်တၢ်လၢအရ့ဒိၣ်လၢ တဂီၤညါအံၤ ပကဟဲမၤလိဘၣ်ဒီး ကစၢ်ယွၤကလုၢ်ကထါဖဲစံၣ်ညီၣ်ကွၢ်ခိၣ် 6 ဒီးအခိၣ် 7 ဖဲဖဲန့ၣ်. အဃိန့ၣ်န့ၣ် ယဟ့ၣ်ဂံၢ်ဟ့ၣ်ဘါလၢသုကနၣ်တုၤလၢအကတၢၢ် ဒီးပျဲကစၢ်ယွၤကလုၢ်ကထါမဲထီၣ်လၢနသးပူၤ, ပျဲတၢ်မူမဲထီၣ်လၢနသးပူၤ. အဆိကတၢၢ်န့ၣ် ယအဲၣ်ဒိးဖးဖဲစံၣ်ညီၣ်ကွၢ်ခိၣ် 6 ဆၢဖိ 1 တုၤလၢ 6 ဖဲန့ၣ်, ပကဖးဆၢဖိ 1 တုၤလၢ 17. နယအဲၣ်ဒိးမၢပသ့ၣ်ညါဆိတၢ်အိၣ်သးဆၢကတီၢ်ဖဲန့ၣ်အခါ ပှၤအံၣ်စရ့လးဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ကီတၢ်ခဲ, တၢ်ဂ့ၢ်မ့ၢ်မတၤလဲၣ်အဃိန့ၣ် ပကဖး စံၣ်ညီၣ်ကွၢ်ခိၣ် 6 ဆၢဖိ 1 ဒီးဆူညါ, မၤကဒီးတစုအံၣ်စရ့လးအပှၤဂီၢ်မုၢ် မၤတၢ်ဒဲးဘးထီဒါယွၤအဃိဒီး, အဝဲပျဲကီၢ်မံၤဒယၤအပှၤဂီၢ်မုၢ် ပၢအဝဲသ့ၣ် 7 နံၣ်လီၤ. ပှၤမံၤဒယၤဖိတဖၣ် အဂံၢ်အဘါဆူၣ်န့ၢ်ဒံးအံၣ်စရ့လး, ဒီးအံၣ်စရ့လးအပှၤဂီၢ်မုၢ်ပာ်ခူသူၣ်အသး လၢလၢၢ်ကအိလ့ကအိတဖၣ်အပူၤ, ဒီးတၢ်လီၢ်ပူၤဖျဲးအဂၤတဖၣ်လၢကစၢၢ်ကလိအကျါန့ၣ်လီၤ. ဖဲန့ၣ်အခါ ပှၤမံၤဒယၤဖိတဖၣ်န့ၣ် အဂံၢ်ဆူၣ်ဘါဆူၣ်, ဂံၢ်ဆူၣ်န့ၢ်ဒံးပှၤအံၣ်စရ့လးဒီးဟဲ ဟ့ၣ်တၢ်ကီတၢ်ခဲလၢပှၤအံၣ်စရ့လး ဒီးပှၤအံၣ်စရ့လးန့ၣ် ဘၣ်ဟးအိၣ်ခူသူၣ်လၢကစၢၢ်ကလိကျါ, လၢတၢ်လူၢ်တၢ်တြီၤ ဟးအိၣ်ခူသူၣ်ယၤန့ၣ်, အလီၢ်ဂၤ ညါသးဒီးမုၢ်မဆါတနံၤညါလၢ ပပှၤကလုာ်ကျါတၢ်လီၢ်ဘၣ်တတီၤ, ပဘၣ်ဟးအိၣ်ခူသူၣ်လၢတၢ်လူၢ်တၢ်တြီၤလၢပှၢ်ပူၤ, အဆၢဖိ 3 တဘျီလၢ်လၢ်ဖဲအံၣ်စရ့လးဖိတဖၣ်သူၣ်လီၤဖျးလီၤတၢ်ချံတမံၤမံၤန့ၣ် ပှၤမံၤဒယၣ်ဖိတဖၣ်ဟဲဃုာ်ဒီးပှၤဟၤမလ့းဖိ, ဒီးပှၤအဒူၣ်တဖၣ်လၢအအိၣ်လၢမဲးမုၢ်ခိၣ်, ဒီးဒုးအဝဲသ့ၣ်လီၤ. သူၣ်လီၤတၢ်ဒီးသူၣ်လီၤတၢ်တချုးဘၣ်, မ့ၢ်စးထီၣ်သူၣ်လီၤတၢ်လံဒီး ပှၤဟဲဒုးအီၤကဒီးလံ. အဝဲသ့ၣ်သူၣ်လီၤအဒဲလၢကီၢ်ပူၤဒီးမၤဟးဂီၤကွံာ်တၢ်မုၢ်တၢ်ဘိပၢၢ်တုၤဆူကလံၤထံးဝးတရံး ဝ့ၢ်ဂၤစၤအလီၢ်ကဝီၤန့ၣ်လီၤ. အဝဲသ့ၣ်စိာ်ကွံာ်သိ ဂီၤဘုၣ်ဂီၤဖံး, ဒီးကသ့ၣ်ယီၤတဖၣ်ခဲလၢာ်, ဒီးတပာ်လီၤတဲာ်တ့ၢ်တၢ်နီတမံၤလၢပှၤအံၣ်စရ့လးဖိတဖၣ်ကအိၣ်မူဝဲဆူညါအဂီၢ်ဘၣ်. အဝဲအံၤ မ့ၢ်ဝဲဒၣ်ပှၤအံၣ်စရ့လးဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ, မ့ၢ်ခီဖျိလၢပှၤအံၣ်စရ့လး အပှၤဂီၢ်မုၢ်န့ၣ် မၤတၢ်ဒဲးဘးထီဒါယွၤအဃိ, ပမ့ၢ်ဖးလၢအဆၢဖိ 1 ဘျီဒုဖဲအဆၢဖိ 5 စဲးဖးဒီး အဆၢဖိ 5 ဒီးခါဆူညါ, အဝဲသ့ၣ်ဟဲဝဲဃုာ်ဒီးအဆၣ်ဖိကီၢ်ဖိတဖၣ်, ဒီးဒဲတဖၣ် အါဝဲဂီၢ်ဝဲဒ်ဒွဲၣ်ဧိၤတြၤဧိၤန့ၣ်လီၤ. ပှၤလၢဟဲဒုးပှၤအံၣ်စရ့လး ဟဲဟ့ၣ်တၢ်ကီတၢ်ခဲဒ်န့ၣ်, အဝဲသ့ၣ် ဒီးအကီၤလၤအူးတဖၣ်အါဝဲတုၤဒၣ်လဲာ်တၢ်ဂံၢ်အီၤတသ့ဘၣ်လီၤ. အဝဲသ့ၣ်ဟဲဒီးမၤဟးဂူာ်ဟးဂီၤကီၢ်န့ၣ်လီၤ. ဆၢဖိ 6, ဒီးပှၤအံၣ်စရ့လးဖိမၤစၢၤလီၤအသးလၢကထီဒါအဝဲသ့ၣ်တသ့ဘၣ်န့ၣ်လီၤ. ဆၢဖိ 7, တုၤနုၤတစု အံၣ်စရ့လးအပှၤဂီၢ်မုၢ်ကိးပသူထီၣ်ဆူယွၤအအိၣ်. ယကဖးတဘျီဒီး, တုၤနုၤတစု အံၣ်စရ့လးအပှၤဂီၢ်မုၢ် ကိးပသူထီၣ်ဆူယွၤအအိၣ် လၢတၢ်မၤစၢၤအဂီၢ်ထီဒါပှၤမံၤဒယၣ်ဖိတဖၣ်န့ၣ်လီၤ. အန့ၣ်ဘျီဒု ပှၤအံၣ်စရ့လးဖိန့ၣ်န့ၣ် ကိးထီၣ်ကစၢ်ယွၤ, ယအဲၣ်ဒိးသံကွၢ်နၤယဲအံၤ လၢပဝဲဒၣ်တၢ်အိၣ်မူပူၤန့ၣ် နၤနၤယၤ ပဝဲဒၣ်ကိးဂၤဒဲး, ဆၢကတီၢ်လၢနဘူးကတၢၢ်ဒီးကစၢ်ယွၤ, ဆၢကတီၢ်လၢနသုးဘူးသးဘူးကတၢၢ်ဒီးကစၢ်ယွၤန့ၣ် ဆၢကတီၢ်ဖဲလဲၣ်ခါလဲၣ်. ဆၢကတီၢ်လၢတၢ်ခဲလၢာ်လဲၤသး ဘျ့ဘျ့စီစီ မုာ်မုာ်ခုၣ်ခုၣ်နီၤ, အဝဲဒၣ်အီၣ်အီဘၣ်ကိးနံၤဒဲး, တၢ်ခဲလၢာ် တၢ်ကီတၢ်ခဲတအိၣ်နီတမံၤဘၣ်, တၢ်ဘၣ်ကွၢ်ဆၢၣ်မဲာ်တအိၣ်နီတမံၤဘၣ်. ဆၢကတီၢ်ဖဲန့ၣ်အခါန့ၣ် ညီနုၢ်န့ၣ်န့ၣ် ပှၤဟီၣ်ခိၣ်ဖိန့ၣ် သုးကၠီၤစၢၤသးဒီးကစၢ်ယွၤ ယလဲၤခီဖျိလၢယကစၢ်, ယဲနာ်က့န့ၣ် ယသုးဘူးယသးဒီးကစၢ်ယွၤဘူးကတၢၢ်န့ၣ် ဆၢကတီၢ်ဖဲယဘၣ်ကွၢ်ဆၢၣ်မဲာ်တၢ်ခါ. အဃိန့ၣ် ပဝဲဒၣ်ကိးဂၤဒဲးန့ၣ် ဖဲပမ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ, ကွၢ်ဆၢၣ်မဲာ် ဟံၣ်ဖိဃီဖိတၢ်ကီတၢ်ခဲမ့ၢ်ဂ့ၤ, တၢ်ဖံးတၢ်မၤ, ကျိၣ်စ့, တၢ်အီၣ်တၢ်အီ, ဟံၣ်ဃီ, တၢ်ဖံးတၢ်မၤလၢတၢ်ကရၢကရိပူၤမ့ၢ်ဂ့ၤ, လၢတၢ်ပၢတၢ်ပြးအပူၤမ့ၢ်ဂ့ၤ, တၢ်ဒုးတၢ်ယၤမ့ၢ်ဂ့ၤ, တၢ်သၣ်ဝံၤလီၤဒိဆၢကတီၢ်ခါမ့ၢ်ဂ့ၤ, ဘၣ်ဃ့ၢ်မှံဟးဖျိးလၢပှၢ်ပူၤဆၢကတီၢ်ခါမ့ၢ်ဂ့ၤ, ဖဲပဘၣ်ကွၢ်ဆၢၣ်မဲာ်တၢ်ခါန့ၣ်န့ၣ်, တၢ်ဆိးက့ဆါဘီမ့ၢ်ဂ့ၤ, ဆၢကတီၢ်ဖဲန့ၣ်အခါန့ၣ် ကဲဒၣ်ဆၢကတီၢ်လၢ ညီနုၢ်ပှၤဟီၣ်ခိၣ်ဖိန့ၣ် သုးဘူးသးဒီးကစၢ်ယွၤကတၢၢ်, အိၣ်ဘူးဒီးကစၢ်ယွၤကတၢၢ်လီၤ. အဃိန့ၣ် ဖဲအံၤပှၤအံၣ်စရ့လးန့ၣ် မၤတၢ်ဒဲးဘး, မ့တမ့ၢ်ဟီဒီး ကွၢ်လၢသးဆၢဒ်လဲၣ်ဒီးမၤ, တၢ်လၢတၢ်ဒဲးဘးန့ၣ် တမ့ၢ်အပတီၢ်, တမ့ၢ်လီၤလၢထဲလီၤလၢဘၣ်လဲၤမၤသံပှၤကညီ လဲၤအီၣ်ဟုၣ်တၢ် လဲၤတမျးတၢ်, ဘၣ်ဆၣ်ဒီးတၢ်လၢ နမၤဒ်နသးဆၢနၤ ခီပညီနအဲၣ်ဒိးကဲနကစၢ်, နအဲၣ်ဒိးကဲကစၢ်ယွၤလၢန ပကတဲလဲၣ် နအဲၣ်ဒိးပၢလီၤနကစၢ်ဒၣ်ဝဲလီၤ. နကဲနနီၢ်ကစၢ်ကစၢ်ယွၤဒၣ်ဝဲ. အဃိန့ၣ် နသးဆၢနၤဒ်လဲၣ်ဒီး နကဆၢတဲာ်ဒ်န့ၣ်လီၤ. ကစၢ်ယွၤအတၢ်နဲၣ်ကျဲအိၣ်ဒ်လဲၣ်ဟီဒီး နတအဲၣ်ဒိးကနၣ်ဘၣ်. နမ့ၢ်ခးလီၤနခီၣ်ဒီး မၤဒ်ယသးဆၢယၤ, တမၤဒ်ကစၢ်ယွၤကလုၢ်ကထါဆၢယၤဘၣ်. ဒီးနမ့ၢ် ယကလဲၤဒ်အံၤ, ယကဆၢတဲာ်ဒ်အံၤ, ယကလဲၤဒ်ယကစၢ်တၢ်နၢ်ပၢၢ်ဒၣ်ဝဲ, ကစၢ်ယွၤဒ်ယကိးအီၤလၢကစၢ်ယွၤ, ကစၢ်ယွၤ, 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 နဟီယကိးလီၤကစၢ်ယွၤလီၤ, နဟီဒုးတဘၣ်ဟဲပၢဝဲဒၣ်ယသးတၢ်ဆၢတဲာ်ဘၣ်. မ့မ့ၢ်လၢယသးတၢ်ဆၢတဲာ်ဒၣ်ဒီး ယနီၢ်ကစၢ်ကဆၢတဲာ်ဒၣ်ဝဲလီၤ. နကဒီးယကိးဒီးနၤကစၢ်ယွၤ, ကစၢ်ယွၤ, ဒီးတဘျီလၢ်လၢ်လၢပသး ပမၤဒ်ပတၢ်ဘၣ်ပသးဒၣ်ဝဲန့ၣ်န့ၣ် အလဲၤသးဒ်သိး ပဃၣ်ကၠီၤစ့ပသး, ပဃၣ်ပခိၣ်လၢအဝဲတပၤ, ဒီးလဲၤဝဲဒၣ် direction လဲၤဝဲဒၣ်ကျဲ ကၠီၤစ့ထီၣ်လၢကစၢ်ယွၤကလုၢ်ကထါတပၤ, ကစၢ်ယွၤကလုၢ်ကထါအိၣ်လၢအံၤ, အိၣ်လၢစုထွဲတပၤ, တဲအဒိ, အဝဲပဃၣ်ပခိၣ်လၢဒီး ပအဲၣ်ဒိးဟးထီၣ်လၢကရၢၢ်ချၢလီၤ, ပအဲၣ်ဒိးလဲၤဒ် ပသးတၢ်ဆၢတဲာ်ဒၣ်ဝဲ, ပသးတၢ်မိၣ်န့ၢ်သးလီဒၣ်ဝဲဒီးပလဲၤ. အဃိန့ၣ် လၢပသးပူၤန့ၣ် ကယဲၢ်ဝဲစူၢ်နာ်တၢ်ဖိခဲလၢာ်န့ၣ် ယွၤသးစီဆှံအိၣ်လၢပပူၤ ကိးဂၤဒဲးဒီးအဝဲကတိၤတၢ်လၢပသးပူၤ. အဃိန့ၣ် တဘျီလၢ်လၢ်လၢတၢ်တခါအံၤန့ၣ် အဝဲသီၣ်လီၤ တၢ်တခါလၢ တဘၣ်မၤတဂ့ၤ, မၤယါန့ၣ်တဂ့ၤ, လဲၤတဲဒီး ပှၤဖိပှၤမါယါန့ၣ်န့ၣ် တဂ့ၤဘၣ်, ပံးဝံၤဟီ, တၢ်တခါအံၤလဲၤယံာ်ထီၣ်ယံာ်ထီၣ်လံ, ခဲကလၢဒ်န့ၣ်န့ၣ် အဝဲဒၣ်တကြၢးမၤဘၣ်, တဲခူသူၣ်တၢ်လၢတၢ်လီၢ်ခံမ့ၢ်ဂ့ၤ, စးထီၣ်တဲအီၣ်ဝဲဒၣ်ပှၤတဂၤအဂ့ၢ်လံ, စးထီၣ်တဲအီၣ်ဝဲဒၣ်တၢ်ဖိသရၣ်အဂ့ၢ်လံ, အဝဲသီၣ်လီၤတဘၣ်မၤတဂ့ၤ ပတုာ်ပတုာ်ပတုာ်, ဟးထီၣ်ကွံာ်ဟီ တဘၣ်လဲၤနုာ်အိၣ်ဖှိၣ်လၢပှၤဒူၣ်န့ၣ်အကျါတဂ့ၤ, အအိၣ်ကိးဂၤဒဲးလီၤ. အဝဲ ပနၢ်ဟူကိးဂၤဒဲး ဘၣ်ဆၣ်ဒီး ပသးဟီဒ်န့ၣ် ဆၢတဲာ်လၢ ယကလဲၤလၢယကါအံၤလီၤ, ယကမၤလီၤယကအံၤလီၤ, ယမ့ၢ်မၤအကျိၤအကျဲကါဟီဒီး ယန့ၢ်စ့အါဒိ, တၢ်ဟဲနုာ်အါဒိ, နာ်က့ဟီဒီး ကစၢ်ယွၤကလုၢ်ကထါ Holy Spirit ယွၤအစီဆှံအိၣ်လၢပသးပူၤတဲဝဲ, ကျဲယါန့ၣ်တဘၣ်မၤတဂ့ၤ, တမ့ၢ်တၢ်မ့ၢ်တၢ်တီဘၣ်, မ့ၢ်မၤယါန့ၣ်န့ၣ် အကဘၣ်ထံးဘၣ်နးဝဲဒၣ်ပှၤကမျၢၢ်သ့, ပဟ့ၣ်အဒိ, အအိၣ်လၢပပူၤ, နဟီဒ်န့ၣ် ယကလဲၤလၢယသးတၢ်ဆၢယၤဒၣ်ဝဲလီၤ. ယဟ့ၣ်သုတၢ်အဒိတနီၤ, အဃိန့ၣ် ဖဲပှၤအံၣ်စရ့လးမၤတၢ်ဒဲးဘးထီဒါယွၤ ခီဖျိလၢ ဘူၣ်ထီၣ်ဘါထီၣ်ကစၢ်အဂုၤအဂၤ, ဒီးကစၢ်ယွၤတဲ အိၣ်ဒီးကစၢ်အဂၤတဖၣ်လၢမဲာ်ညါတဂ့ၤ, အဝဲအီၤဒီး ဘူၣ်ထီၣ်ဘါထီၣ်ကစၢ်လၢအဂၤ, တအဲၣ်ဒိးဒိကနၣ်ဘၣ်, အဝဲဒၣ်သးလၢအကိၤ, ဒီး ဖဲလီၤဒ်န့ၣ် ဘၣ်သ့ၣ်သ့ၣ်ခီၣ်တဃာ်တတိၢ်တၢ်ကီတၢ်ခဲဒံးဘၣ်အဃိန့ၣ် တသ့ၣ်နီၣ်ကစၢ်ယွၤဘၣ်. အံၤလၢတၢ်ကီတၢ်ခဲဟဲတုၤလံ, လီၤဒ်သိးနၤနၤယၤယၤ ပတၢ်အိၣ်မူကၠိခဲအံၤ, ပမ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲလံလၢန့ၣ် အခီၣ်ထံးပှၤတဲ မၤတဂ့ၤ, မၤတၢ်ဝဲန့ၣ်တဂ့ၤ, မၤနၢ်ဖိလိၤလိၤ အိၣ်လၢသိကရၢၢ်ပူၤ, အဝဲသုထံၣ်ဘိယၤပှၤတနီၤ, နတထံၣ်လၢ ပတဲအဒိ နထံၣ်လၢသရိာ်နီတဘျီဘၣ်, တၢ်ခံသၢတိၢ်တၢ်ကီတၢ်ခဲလၢဒုးဝဲဟဲပၢၢ်ထီၣ်လံနီၤ, ပၢၢ်ထီၣ်လၢသရိာ်နီၤ, မ့ၢ်ခီဖျိတၢ်ဆိးက့ဆါဘီဟး လိၣ်တၢ်ဖံးတၢ်မၤ တၢ်မၤတအိၣ်လၢၤဘၣ်, အိၣ်အံၤန့ၣ်လၢနထံၣ်လံာ်ပရၢဟဲပၢၢ်ထီၣ်လၢတၢ်အိၣ်ဖှိၣ်ပူၤလံနီၤ, ဖးဖျါထီၣ်စီၤသူစီၤဝါနီၤ, okay သ့ၣ်နီၣ်လၢတၢ်ထုကဖၣ်မတၤလၢဆၢထွဲဒီး တိၢ်မၤဘူၣ်ဒီး အဝဲဒၣ် 50 ဟီၣ်တပီၢ်ဧါ, နကနီၢ်ကစၢ်တဟဲပၢၢ်ထီၣ်ဒီး အန့ၣ်လၢဒုးနၤလီၤကထၢဒီး ကစၢ်ယွၤတလီၤကီနစ့ဘၣ်, ကစၢ်ယွၤလီၤကီဝဲဒၣ်လၢနသး ဒီးကစၢ်ယွၤလီၤကီဝဲဒၣ်နကဟဲက့ၤခိၣ်ခံကဒါအံၤ လၢကရၢၢ်ပူၤ ဟဲက့ၤကဒါအံၤလၢအခီၣ်ထံး, ဒ်သိးလၢနကအိၣ်လၢကစၢ်ယွၤတၢ်ပၢဆှၢဖီလာ်ကန့ၢ်အဂီၢ် ထွံၣ်မံၤအ့ၣ်နၤသုတန့ၢ်ဘၣ်, မုၣ်ကီၤလံၢ်ဟ့ၣ်နၤတၢ်ကီတၢ်ခဲသုတန့ၢ်ဘၣ်. အန့ၣ်အါတက့ၢ်နကထံၣ်ယၤန့ၣ်နီၤ ပှၤမ့ၢ်တိၢ်တၢ်ကီတၢ်ခဲန့ၣ် အဝဲဟဲက့ၤကိးထီၣ်ကစၢ်ယွၤ, အဃိန့ၣ်တမံၤဃီပှၤအံၣ်စရ့လးဒူၣ်အံၤန့ၣ် တုၤလၢတိၢ်တၢ်ကီတၢ်ခဲလံလၢဒ်န့ၣ် ဖဲအဆၢဖိ 7 န့ၣ်, တုၤနုၤတစုအံၣ်စရ့လးအပှၤဂီၢ်မုၢ်ကိးပသူထီၣ်ဆူယွၤအအိၣ်, လၢတၢ်မၤစၢၤအဂီၢ် ထီဒါပှၤမံၤဒယၣ်ဖိတဖၣ်န့ၣ်လီၤ. ဆၢဖိ 8, ဒီးယွၤဆှၢလီၤန့ၢ်အဝဲသ့ၣ်လၢဝံတဂၤ, လၢအဟဲစိာ်န့ၢ်အီၤတၢ်ကစီၣ်ဒ်လာ်အံၤလၢယွၤ, အံၣ်စရ့လးအကစၢ်ယွၤအအိၣ်န့ၣ်လီၤ. ယထုးထီၣ်သုလၢတၢ်မၢကဲကုၢ်အလီၢ်လၢကီၢ်အဲၤကူပတူးအပူၤန့ၣ်လီၤ. ကစၢ်ယွၤဆှၢလီၤဝဲဒၣ်ဝံတဂၤဟဲ, လၢမ့ၢ်ဟဲဒုးသ့ၣ်ညါပှၤအံၣ်စရ့လး ဟဲဒုးသ့ၣ်နီၣ်ထီၣ် ပှၤအံၣ်စရ့လး တၢ်လၢကစၢ်ယွၤမၤတ့ၢ်လၢတၢ်အိၣ်မူပူၤလၢအပူၤကွံာ်န့ၣ် မ့ၢ်မတၤလဲၣ်. ယထုးထီၣ်သုလၢတၢ်မၢကဲကုၢ်အလီၢ်လၢကီၢ်အဲၤကူပတူးအပူၤန့ၣ်လီၤ. ယအုၣ်က့ၤခီၣ်က့ၤသုလၢပှၤအဲၤကူပတူးဖိတဖၣ်အစုပူၤန့ၣ်လီၤ. ပှၤဂီၢ်မုၢ်လၢအဒုးတၢ်ထီဒါသုလၢကီၢ်အံၤအပူၤန့ၣ်လီၤ. ယဟီထီၣ်ကွံာ်အဝဲသ့ၣ်ဖဲသုဟဲထီၣ်ဒုးတၢ်, ဒီးယဟ့ၣ်လီၤသုလၢအဝဲသ့ၣ်အကီၢ်န့ၣ်လီၤ. ယတဲဘၣ်သုလၢယမ့ၢ်ယွၤသုကစၢ်ယွၤ, ဒီးသုတကြၢးဘူၣ်ထီၣ်ဘါထီၣ် ဘူၣ်ထီၣ်ဘါထီၣ်ကစၢ်ယွၤအဂုၤအဂၤတဂ့ၤ, ဘူၣ်ထီၣ်ဘါထီၣ်ပှၤအမိၢ်ဖိတဖၣ်လၢသုအိၣ်သုဆိးလၢကီၢ်ပူၤခဲအံၤ, အကစၢ်တဖၣ်ဘၣ်န့ၢ်ဘၣ်ဆၣ်ဒီးသုတဒိကနၣ်ဘၣ်ယၤဘၣ်. လၢပတၢ်အိၣ်မူပူၤဘၣ်ပာ်ကစၢ်ယွၤလၢနီၣ်ဂံၢ်တၢထီဘိလၢပတၢ်အိၣ်မူပူၤ အိၣ်ဒီးကစၢ်ဂၤတဖၣ် ဘူၣ်ထီၣ်ဘါထီၣ်ကစၢ်ယွၤဂုၤဂၤတဂ့ၤ, တ့တၢ်ဂီၤတၢ်ဖီၣ်ဒီးဘါတဂ့ၤ, ကျိၣ်စ့တဘၣ်ဘါထီၣ်ကျိၣ်စ့တဂ့ၤ, န့ၣ်န့ၣ် မၤတၢ်ပၢၢ်တုၤဒၣ်လဲာ်လၢ လဲၤသရိာ်တတုၤလၢၤဘၣ်, ဃုကစၢ်ယွၤတတုၤလၢၤဘၣ်, စ့တခါန့ၣ်န့ၣ် ကဲထီၣ်အံၤပကစၢ်, မၤထီၣ်ဒ့မၤထီၣ်ကမၣ်အါအါတဂ့ၤ, ပၢၢ်တုၤဒၣ်လဲာ်လၢ ပဘၣ်ကဲအံၤတၢ်ဖံးတၢ်မၤအကုၢ်, ပဘၣ်ကဲလၢကစၢ်ယွၤ အဝဲဒၣ်အခ့အပှၤ ကစၢ်ယွၤအကုၢ် ဒီးမၤန့ၢ်ကစၢ်ယွၤတၢ်, ဒီးခဲပကဲထီၣ်အံၤလၢအဝဲဒၣ်တၢ်ဖံးတၢ်မၤခီဖျိလၢဒ့ကမၣ်နီၤ, အဃိန့ၣ် လၢပတၢ်သူကျိၣ်သူစ့စ့ၢ်ကီး ပကဘၣ်ပလီၢ်သး ဒီးလၢပတၢ်ဖှံလီၤ ပတၢ် invest ပတၢ်ဘျၢလီၤဝဲဒၣ်ကျိၣ်စ့, မုၢ်တနံၤန့ၣ်န့ၣ် တၢ်ဒိၣ်အံၤတအိၣ်နီတမံၤလၢၤဘၣ်နီၤ, McDonald, KFC, Walmart နီၤ နတထံၣ်လၢၤဘၣ်နီၤ, အဝဲဒၣ် တၢ်အီၣ်လီၢ်လၢသီၣ်လဲၤထါမ့ၢ်ဂ့ၤ, လၢဃိၣ်လီၤကျိနံၤမ့ၢ်ဂ့ၤ, မဲာ်ခါထါ, လၢမုၢ်ယုၢ်ကျးလီၢ်, စဲးစ့ဒါလၢဖးဒိၣ်ဖးဒိၣ်ဒ်န့ၣ် 7-Eleven မတၤဒ်န့ၣ် တအိၣ်နီတမံၤလၢၤဘၣ်. ကလီၤမၢ်ဝဲကလီၤပှီၢ်ဝဲလၢကၠီလီၤ, ဒီးကစၢ်ယ့ၣ်ၡူးခရံာ်ကဟဲက့ၤဆီလီၤက့ၤအဘီအမုၢ်ဖဲဖဲ, အဃိန့ၣ် တၢ်သ့တၢ်ဘၣ်ကျိၣ်စ့လၢအိၣ်ဒီးနၤ, နကဘၣ်ဘျၢလီၤဖဲလဲၣ်, တၢ်ဒ်အံၤနဘျၢလီၤလၢဟီၣ်ခိၣ်ချၢအံၤန့ၣ် အတအိၣ်လီၤစိၤလီၤထီဘၣ်, ဘၣ်ဆၣ်နမ့ၢ်ဘျၢလီၤလၢကစၢ်ယွၤဘီမုၢ်အပူၤန့ၣ်န့ၣ် နကက့ၤဒဲးဘၣ်အံၤ ဒီးနကက့ၤန့ၢ်ဘၣ်အံၤ အအ့ၣ်, ပတဲလၢစ့အအ့ၣ်, နက့ၤန့ၢ်ဘၣ်ဒၣ်အံၤလၢ ကစၢ်ယွၤဘီမုၢ်အပူၤဟဲကလီၤထူလီၤယိာ် လၢ ခိးဖးအါအါဂီၢ်ဂီၢ်လၢကစၢ်ယ့ၣ်ၡူးခရံာ်ကတီၤပာ်န့ၢ်ပှၤ, ဟံၣ်ဃီလၢကစၢ်ယ့ၣ်ၡူးခရံာ်ကတီၤပာ်န့ၢ်ပှၤ, ဒီးတကးဒံးဘၣ်ဖဲနအိၣ်မူဟီၣ်ခိၣ်ချၢဟဲနၤအံၤန့ၣ် ကစၢ်ယွၤတပာ်လီၤဒိနၤဘၣ်, ကစၢ်ယွၤကမၤအါထီၣ်န့ၢ်နၤတၢ်လၢနဖှံလီၤ ဒီးနဘၣ်ဖှံလီၤတၢ်လီၢ်လၢအဘၣ်လၢ ဟီၣ်ခိၣ်ညါထံအလီၢ် လၢ ကစၢ်ယ့ၣ်ၡူးခရံာ် ဘီမုၢ်အဂီၢ် လၢတၢ်သးခုကစီၣ်အဂီၢ်, အဃိန့ၣ် နဘၣ်ပာ်ကစၢ်ယွၤလၢနီၣ်ဂံၢ်တၢ, နဘၣ်ပာ်ကစၢ်ယွၤလၢနီၣ်ဂံၢ်တၢလၢနတၢ်အိၣ်မူပူၤ, ဒီး ဖဲန့ၣ် ကစၢ်ယွၤတဲဝဲဒၣ်, ကစၢ်ယွၤဒုးသ့ၣ်နီၣ်ထီၣ်က့ၤပှၤအံၣ်စရ့လးဖိ, ယထုးထီၣ်က့ၤသုလၢတၢ်မၢကဲကုၢ်အလီၢ်, တဘျီဃီပှၤအံၣ်စရ့လး ကဲကုၢ်, ဒီးကစၢ်ယွၤ ဒုးသ့ၣ်နီၣ်ထီၣ်က့ၤအဝဲသ့ၣ်, လၢအပူၤကွံာ်လၢသုတၢ်အိၣ်မူပူၤန့ၣ် ယမၤ စၢၤသုအိၣ်မတၤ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 , အဃိန့ၣ် ပကဲဒၣ်အမိၢ်ပၢ် နၤနၤယၤယၤကိးဂၤဒဲး, ပၣ်ဃုာ်ဒီးဖိလံၤ, ကဲဝဲကၠိဖိ ဖိဒံဖိသၣ်ခဲလၢာ်, ပဘၣ်သ့ၣ်နီၣ်ထီၣ်တၢ်လၢအပူၤကွံာ်ကစၢ်ယွၤ မၤထူၣ်ဖျဲးထီၣ်ပှၤ ကစၢ်ယွၤမၤဂ့ၤပှၤအိၣ်မတၤလဲၣ်, ဒီး ယဟ့ၣ်ဂံၢ်ဟ့ၣ်ဘါလၢအဝဲဒၣ် ပှၤလၢလံာ်မ့ၢ်အိၣ် ကွဲးနီၣ်ဧါ, တၢ်လၢကစၢ်ယွၤမၤဂ့ၤတ့ၢ်အိၣ်မတၤလဲၣ်, ကွဲးနီၣ်ဧါတခါတခါ, အန့ၣ် ဟ့ၣ်အဒိ ဖဲမဟါ, ဘၣ်မနုၤလဲၣ် မုၢ်တနံၤန့ၣ်န့ၣ် နမ့ၢ်တိတၢ်ကီတၢ်ခဲကဒီးတဘျီ, ဘၣ်မနုၤလဲၣ် ပဘၣ်ကွၢ်ဆၢၣ်မဲာ်ဒၣ် ပအိၣ်မူဖဲဟီၣ်ခိၣ်ချၢန့ၣ် ပဘၣ်လဲၤခီဖျိတၢ်အိၣ်လီၤ. တဘျီခီကအိၣ်ဒီးတၢ်မၤကွၢ် တဘျီခီကအိၣ်ဒီး မုၣ်ကီၤလံၢ်တၢ်ဆဲးတိဆဲးခွဲးမတၤ, နတဘျီလၢ်လၢ်လၢပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲန့ၣ် ကစၢ်ယွၤတဲဒၣ်သ့ၣ်နီၣ်ထီၣ်တၢ်လၢအပူၤကွံာ်, တၢ်လၢယဆၢခီဖျိသု တၢ်လၢယမၤတ့ၢ်သု တၢ်လၢယမၤထူၣ်ဖျဲးသုအိၣ်မတၤလဲၣ်, သ့ၣ်နီၣ်ထီၣ်. အဃိန့ၣ် နဆိကမိၣ်ထံၣ် ဖဲနအိၣ်မူခါနီၤ တၢ်လၢကစၢ်ယွၤမၤထူၣ်ဖျဲးအီၤနၤ တၢ်လၢကစၢ်ယွၤမၤဂ့ၤနၤ အိၣ်မတၤ နကွဲးနီၣ်ဂၤ, တကဘျံးတကဘျံးဘျီ တုၤလၢနညၣ်အိၣ်ထီၣ်လၢဒ်န့ၣ် တီၢ်ယုၢ်ကလး, ပဝဲနံၣ် 20, 30 အိၣ်ဒီဒူၣ်လံ နကွဲးနီၣ်တကဘျံးတကဘျံး, ပတဲဒိခါဆူညါ နကလဲၤခီဖျိကွၢ်ဆၢၣ်မဲာ်တၢ်ကီတၢ်ခဲ နုာ်လၢနဘၣ်မၤယဲလီၤ, က့ၤအိးထီၣ်ဖးကဒါအံၤ တၢ်လၢနကွဲးနီၣ်လၢအပူၤကွံာ် တၢ်လၢကစၢ်ယွၤမၤတ့ၢ်လၢနတၢ်အိၣ်မူပူၤအိၣ်မတၤလဲၣ်, က့ၤဖးထီၣ်အံၤတခါတခါ, မ့တမ့ၢ်ဘၣ်ဒီး ပာ်တီၢ်န့ၢ်နဖိနလံၤ မၢနဖိ ဒုးသ့ၣ်နီၣ်နဖိနလံၤထီဘိ, တၢ်လၢကစၢ်ယွၤဆှၢခီဖျိမိၢ်ပၢ် ဆှၢခီဖျိ ပှၤလၢညါ ဆှၢခီဖျိနၤလၢနနီၢ်ဆံးခါတခါတခါတခါ, နုာ်လၢနဖိတုၤလၢဒိၣ်လၢမ့ၢ်ဘၣ်ကွၢ်ဆၢၣ်မဲာ် တၢ်ကီတၢ်ခဲလဲၤခီဖျိတၢ် ကွၢ်ဆၢၣ်မဲာ်တၢ်တမံၤမံၤ အဝဲက့ၤအိးထီၣ်ဖးဒီးထံၣ်ဝဲဒၣ်ကစၢ်ယွၤ တၢ်မၤဂ့ၤလၢတၢ်အိၣ်မူပူၤ, ကစၢ်ယွၤန့ၣ် ဒုးသ့ၣ်နီၣ်ထီၣ်ပှၤ, ကစၢ်ယွၤအဲၣ်ဒိးမၢ, တအဲၣ်ဒိးမၢပကွၢ်တၢ်လိၤလိၤ တၢ်လၢပဘၣ်ကွၢ်ဆၢၣ်မဲာ်လၢပမဲာ်ညါ အိၣ်လၢပမဲာ်ညါခဲခဲအံၤဘၣ်. ကစၢ်ယွၤအဲၣ်ဒိးမၢ ပဃၣ်အံၤပခိၣ်လၢအဝဲတပၤ ကွၢ်ဝဲဒၣ်တၢ်လၢကစၢ်ယွၤ မၤဂ့ၤတ့ၢ်လၢတၢ်အိၣ်မူန့ၣ် အိၣ်မတၤလဲၣ်, က့ၤသ့ၣ်နီၣ်ထီၣ်အံၤ က့ၤဂံၢ်ထီၣ်ဒၣ်အံၤ, ဖဲကစၢ်ယွၤတဲဝဲဒ်န့ၣ်, ဒီး ဖဲမဟါယကွဲးနီၣ်တခါယဲ ဖဲယကကဲတၢ်အုၣ်သး ဖုၣ်ကိာ်ဖိလၢပတၢ်မၤလီၢ်ဖဲမဟါနီၤ, တၢ်ကဲထီၣ်သးဖဲလါအ့ဖြ့ၣ်ထီၣ်သီ 30, 2023, အဝဲန့ၣ် တၢ်ဆၢကတီၢ်ဝဲန့ၣ်ခါန့ၣ် ဖဲပလဲၤမၤတၢ် အိၣ်ဒီးပှၤမၤတၢ်ဖိခဲလၢာ် 700 လၢပလဲၤမၤတၢ်လၢကီၢ်ရ့ၣ်လၢအဂၤတဘ့ၣ် ဖဲကီၢ်တဘ့ၣ်, ဒီးပဘၣ်လဲၤဆီတလဲဝဲဒၣ် ဒၢးအခိၣ်ဒုး, ဒီး အတကဲဒၢးဆံးဆံးဖိယဲဘၣ် အကဲဒ်သိး တမှံၤဒၢးအံၤန့ၣ် ပကိးလၢ resort အဝဲဒၣ် hotel လၢယိၤကျိာ်လၢကိးဝဲဒၣ် โรงแรม ကဲ resort မတၤယဲန့ၣ်, ဒီးအခိၣ်ဒုးန့ၣ်သုတယာ်ဘၣ်လီၤ, ခိၣ်ဒုးဖးဒိၣ်, ဒီး တၢ်ကဲထီၣ်သးန့ၣ်န့ၣ် ခီဖျိလၢတၢ်ဆဲးကျိးလိာ်သးတရှဲဘၣ်, တဲနၢ်ပၢၢ်လိာ်သးတရှဲလၢအဃိန့ၣ်န့ၣ် အဝဲဒၣ်ပှၤဃိလီၤလၢကၠီ, မၤတၢ်ဖိဃိလီၤလၢကၠီ, ဃိလီၤဝံၤလၢ က့ၤဒုးထီၣ်ယခိၣ်ဒုး, ဒီးကအိၣ်လီၤညီ အကဒိၣ်လၢကယၤညါ လၢခံလီၤဒုး တၢ်ဂ့ၢ်ပီၢ်လၢဝ့ၢ် တချုးလၢပက့ၤဒုးထီၣ်ဝဲဒၣ်ခိၣ်ဒုးတခါန့ၣ်န့ၣ် ပကဘၣ်ဒါလီၤဆိဒံးတၢ်အိၣ်တခါဒံး ဒါလီၤခံကထြၢ တမ့ၢ်ဒါလီၤတကထြၢဘၣ်. အန့ၣ်လီၤဒုး မၤဘၣ်လၢန့ၣ်လၢပဘၣ်က့ၤဃိလီၤအံၤလၢကၠီ, နဆိကမိၣ်ဒ်နဘၣ်က့ၤဃိလီၤဝဲဒၣ်အံၤန့ၣ် အခိၣ်ဒုးတမ့ၢ်အပၢၤယဲဘၣ် အခိၣ်ဒုးဘံ, အခိၣ်ဒုးဘံလီၤဒုး ပဟ့ၣ်ဆိလိာ်သးဂံၢ်ဘါ တဲလိာ်သးဒီးပှၤမၤတၢ်ဖိ လၢဒုး ကစၢ်ယွၤဘျုးဖှိၣ်အိၣ်လၢပှၤမၤတၢ်ဖိ အတၢ်အိၣ်မူပူၤဒိၣ်မး ဘၣ်မနုၤလဲၣ် ပှၤမၤတၢ်ဖိမ့ၢ်လီၤစဲးနီၤဘၣ်, မုၢ်ဆ့ၣ်ထီၣ်ပှၤမၤတၢ်ဖိလဲၤ သးဝံၣ်စံးထီၣ်ပတြၢၤကစၢ်ယွၤခီခီ က့ၤဃိလီၤခိၣ်ခံဒီးခီခီ ဘျီဒုး က့ၤမၤခိၣ်ခံဒီးတဝီဒီး ဘျီဒီး အန့ၣ်ဘျီဒုး ပဘါထုကဖၣ်, မုၢ်နၤ ပစံးထီၣ်ပတြၢၤကစၢ်ယွၤ ပဘါထုကဖၣ်, ဆၢထီၣ်ဖဲန့ၣ်အခါ ဘၣ်လၢယအိၣ်လၢဝ့ၢ်ပူၤ, ယဟဲက့ၤလၢဝ့ၢ်ပူၤ, ယတန့ၢ်လဲၤခိၣ်ခံလၢန့ၣ်ဒံးဘၣ်. အန့ၣ်ဘျီဒုး တၢ်ကဲထီၣ်သးဒ်လဲၣ်န့ၣ် ပက့ၤမၤဒ်လီၤဒုး ယဆိကမိၣ်တၢ်လီၢ်တတီၤန့ၣ်န့ၣ် တၢ်လီၢ်တတီၤန့ၣ် အိၣ်ဒီး resort အိၣ်ဒီး hotel မ့ၢ်တၢ်အဖျၢၣ် လၢအဆံခံဆံညါသၢ ယဆိကမိၣ်ဘျီဒုး ကအိၣ်ဃုာ်ဒီး management ပှၤ ရဲၣ်ပှၤခိၣ်နၢ်လၢကရၢကရိတၢ်ဖဲဖဲန့ၣ် လၢကွၢ်ထွဲဒၣ်တၢ်သူၣ်ထီၣ်ခဲလၢာ်ဖဲဖဲန့ၣ်, ပဘၣ်မူဘၣ်ဒါ ပကတဲလၢပဘၣ်မူဘၣ်ဒါဖဲန့ၣ် အခိၣ်နၢ်န့ၣ် ဒီးဘၣ်သ့ၣ်ကဟဲထံၣ်ဝဲကဲသၢ ကကွၢ်ဒီးပှၤဒိၣ်ယလဲၣ် ဒုးထီၣ်ဝံၤက့ၤဃိလီၤခိၣ်ခံကတၢၢ်အံၤ, ဘျီဒုး ပှၤဒုးသ့ၣ်ညါအီၤ တၢ်မၤခိၣ်အီၤဒီးတဆီဒီး ဒုးသ့ၣ်ညါအီၤလၢ အန့ၣ် ခီဖျိလၢ ပမၤတၢ်ဝဲအံၤန့ၣ် ပဘၣ်ဒါဒံးတကထြၢ ပဘၣ်ဒါဒံးခဲလၢာ်ခံကထြၢမး ပက့ၤခးထီၣ်န့ၣ် ပက့ၤဒုးထီၣ်အခိၣ်ဒုးန့ၣ်, အန့ၣ်ဘျီဒုး ကစၢ်ယွၤမၤတၢ်လၢ ပှၤဘၣ်မူဘၣ်ဒါခိၣ်နၢ်သးပူၤလၢ ဟ့ၣ်အ့ၣ် ခီပညီ ပှၤဘၣ်မူဘၣ်ဒါတဲဝဲဒၣ်ဟ့ၣ်အ့ၣ် တၢ်ဝဲအံၤန့ၣ် ပှၤမ့ၢ်တက့ၤဃိလီၤဘၣ် ပှၤမ့ၢ်မၤလီၤကနၤဂ့ၤန့ၣ် ပှၤတသ့ၣ်ညါနီတဂၤဘၣ်. တၢ်ပှၤတနၢ်ပၢၢ်နီတဂၤ, ဘျီဒုးခံထံၣ်တထံၣ်န့ၣ် နဒါလီၤတကထြၢပူၤလံ တမ့ၢ်လၢကလီၤကၠီၤဘၣ်. နဟီဒုး တၢ်အၢၣ်လီၤလၢအခီၣ်ထံးခီၣ်ဘိဒီးဘၣ်ဒါလီၤခံကထြၢ ပမၤတၢ်အၢၣ်လီၤအီလီၤလၢအိၣ်ဘၣ်အံၤန့ၣ်, ဘျီဒုး အဝဲပှၤဘၣ်မူဘၣ်ဒါနာ်အီၤန့ၢ်ပှၤဒိၣ်ထီၣ်ဂၤဒီး ကွၢ် အ့ၣ် ပှၤဒူၣ်အံၤ ခီပညီမ့ၢ်ပာ်တီၢ်လီၤတၢ်ကဲ တမ့ၢ်ပှၤကသ့ၣ်ညါနီတဂၤဘၣ်. နဂၤဝဲ ပှ ပှၤဒိၣ်အံၤဆၢတဲာ်သးလၢကက့ၤမၤဝဲဒၣ်တီတီလိၤလိၤ ဒ်သိးတၢ်အၢၣ်လီၤလၢအခီၣ်ထံးအိၣ်ပာ်ဒ်လဲၣ် ကမၤဝဲဒ်န့ၣ်. အဃိန့ၣ်န့ၣ် ကစၢ်ယွၤမၤတၢ်လၢ ပှၤဘၣ်မူဘၣ်ဒါသးပူၤလၢ ပှၤဘၣ်မူဘၣ်ဒါခိၣ်နၢ်ဒိၣ်တဲဒၣ် ကယဲၢ်တၢ်သူၣ်ထီၣ်လၢ ဟီၣ်ကဝီၤဖဲတတီၤအံၤနီၤ resort အိၣ်ပှဲၤဖျၢၣ် hotel အိၣ်ပှဲၤဖျၢၣ်န့ၣ်န့ၣ် မ့ၢ်သ့န့ၣ် အဲၣ်ဒိးဟ့ၣ်ပှၤက့ၤခဲလၢာ်လီၤ. အဲၣ်ဒိးပျဲမၢပမၤန့ၢ်အီၤခဲလၢာ်ခဲဆ့လီၤ. ကစၢ်ယွၤ ခီပညီ တၢ်လၢပဘၣ်ကွၢ်ဆၢၣ်မဲာ် တၢ်ကီတၢ်ခဲလၢပဘၣ်ကွၢ်ဆၢၣ်မဲာ် နာ်က့ကစၢ်ယွၤဆီတလဲဝဲဒၣ်လၢ အကဒိးန့ၢ်ဘၣ်တၢ်လၤကပီၤအဂီၢ်. ဘၣ်မနုၤအဃိလဲၣ် ပှၤ ပလဲၤမၤတၢ်ဖဲန့ၣ် ပှၤသ့ၣ်ညါလၢ ပကဲပှၤခရံာ်ဖိ လီၤဆီဒၣ်အန့ၣ်န့ၣ် တၢ်မၤခိၣ်န့ၣ် သ့ၣ်ညါလၢပကဲပှၤခရံာ်ဖိ ဒီး ပဒိးန့ၢ်ဘၣ်တၢ်ခွဲးတၢ်ယာ်လၢ ပာ်လီၤစုဘါထုကဖၣ်န့ၣ်အခီၣ်ယဲ အခီၣ် ဟဲညိးထီၣ် အတၢ်ဆါဖးယံာ်လံ ဒီး တကးဒံးဘၣ်ကစၢ်ယွၤ grace ကစၢ်ယွၤဘျုးဖှိၣ်အိၣ်လၢ အိၣ်ဒီးပှၤ ဒီးပှၤထံၣ် ပှၤသူၣ်အိၣ်သးအိၣ်ပှၤ ကစၢ်ယွၤ favor တၢ်ကွၢ်မဲာ်လဲၤတၢ်ဒီးပှၤ အဃိန့ၣ်န့ၣ် ယဟဲက့ၤကွဲး နီၣ်ဃာ်ဃဲ ကစၢ်ယွၤဆၢခီဖျိပှၤမတၤလဲၣ်, ပဘၣ်က့ၤဃိလီၤခိၣ်ခံ ဒီးခိၣ်ဒုးအကဒိၣ် 100 ဒီး အခိၣ်ဒုးဘံယါအံၤန့ၣ် တမ့ၢ်တၢ်ဘီၣ်ဘၣ်. မ့မ့ၢ်ပှၤတနီၤဒီး ဆိၣ်တၢ်ချုးထံၣ်ခံထံၣ်, နာ်က့ဟီဒီး ကစၢ်ယွၤအ joy ကစၢ်ယွၤအတၢ် peace အတၢ်သူၣ်မံသးမုာ် အတၢ်သူၣ်ဖှံသးညီ လၢဟဲလၢကစၢ်ယွၤအိၣ်လၢပှၤမၤတၢ်ဖိအပူၤအဃိန့ၣ် ပှၤမၤတၢ်ဖိက့ၤဃိခီသးဝံၣ်တၢ်ဃီဃီ, အဃိန့ၣ်န့ၣ် ပစံးဘျုးကစၢ်ယွၤလၢ ကစၢ်ယွၤဆၢခီဖျိပှၤလၢတၢ်ဂ့ၢ်တခါအံၤ တၢ်လၢ နီၢ်ကီၢ်န့ၣ်န့ၣ် ပှၤကဘၣ်သးထီၣ်ပှၤ ပမၤကမၣ်တၢ် ပှၤကဘၣ်သးထီၣ်ပှၤ ပှၤကဘၣ်ဟီထီၣ်ဝံၤပှၤလၢတၢ်မၤလီၤ. မ့ၢ်ဘၣ်တဲ နာ်က့ဟီဒီး ကစၢ်ယွၤဒုးကဲထီၣ်ဝဲဒၣ်လၢ ပှၤနာ်အီၤန့ၣ် ပှၤဒိးန့ၢ်ကဒီးအလီၢ် လၢတၢ်ဂ့ၢ်ခါန့ၣ်အဃိန့ၣ် ယတဟဲပတြၢၤလီၤဝဲဒၣ်ယကစၢ်သး, ယတဟဲပတြၢၤပှၤမၤတၢ်ဖိ, ယဟဲပတြၢၤဝဲဒၣ်ကစၢ်ယွၤ လၢအဆၢခီဖျိပှၤ, ယဟဲဟ့ၣ်လၤကပီၤကစၢ်ယွၤလၢအဆၢခီဖျိပှၤ, ဘၣ်ထွဲလၢလါအ့ဖြ့ၣ်ထီၣ်သီ 30, 2023, အန့ၣ်န့ၣ် ယကွဲးနီၣ်ဂၤဖဲဃဲ, ဟ့ၣ်အဒိ တနံၤတနံၤကစၢ်ယွၤဆၢခီဖျိနၤမတၤလဲၣ်, နကွဲးနီၣ်ဂၤ နဖိအိၣ်ဖျဲၣ်ထီၣ်ဘၣ်ဂ့ၤဂ့ၤဧါ, မ့တမ့ၢ်ဘၣ်အီၤဒီး အိၣ်တၢ်တနွံန့ၣ်န့ၣ် နီၢ်ဒီမါဝၤအ့ၣ်လိာ်သးလၢ တကွၢ်လိာ်သးမ့ၢ်ဘၣ်ခံသီသီလၢခံန့ၣ် ကစၢ်ယွၤ restore ကစၢ်ယွၤ ပာ်ဃူပာ်ဖိးဒၣ်က့ၤ ဒုးထူၣ်ဖျဲးထီၣ်က့ၤပှၤ မၤကပုာ်လီၤက့ၤသး, မၤကပုာ်လီၤက့ၤဝၤသးမါသး ဟဲက့ၤ ပှဲၤထီၣ်သၢသီသီလၢ လွံၢ်သီသီလၢ တၢ်မဲာ်မုာ်နါဆၢဟဲက့ၤကဒါက့ၤ မါနံၤထီၣ်ကဲလံ မါနံၤကမှံကဲထီၣ်လံ, အန့ၣ်န့ၣ် ဝၤဟဲက့ၤကဒါက့ၤလၢဒၢးလံ, တလဲၤမၤဆူးသးဒီးပိာ်မုၣ်ပိာ်မၢၤလၢန့ၣ်လၢၤဘၣ်, ဖိခွါဟဲက့ၤလၢဒၢးလံ, တဟးမံတီၢ်လၢသမူသကိးဒၢး, ဟးပျီၣ်ဟးမတၤလၢၤဘၣ်, ဒီး တၢ်ဒ်န့ၣ်န့ၣ် နဘၣ်ကွဲးနီၣ်ဂၤတဘျီတဘျီ, မုၢ်တနံၤနဘၣ်က့ၤအိးထီၣ်ကွၢ်ဒၣ်အံၤ, ဘၣ်မနုၤဃိလဲၣ်, ဖဲအံၤန့ၣ် ဘၣ်ပတဲအဒိ တလါညါအံၤ လီၤဒၢးလဲဘူးတန့ၢ်လၢၤဘၣ်, နာ်က့ဟီဒီး အန့ၣ်န့ၣ် ကစၢ်ယွၤမၤတၢ်လၢဘၣ်ဆၢဘၣ်ကတီၢ်မဲာ်နီၤ, ကျိၣ်စ့ဟဲနုာ်လီၤလၢကျိၤကျဲအိၣ်တခါခါ, ဘျီဒုးလီၤန့ၣ်လီၤ. တနံၤညါအံၤ ခဲမုၢ်ဆ့ၣ် ခဲတနွံဒုးဘုသးလၢာ်လံ ဘၣ်မၤယဲလဲၣ် နယတၢ်ကတဲာ်ကတီၤဟဲ, အီၣ်ဘၣ်ဒံး, တနံၤဂီၢ်တနံၤဂီၢ်, တၢ်တဒူၣ်အံၤန့ၣ် နကဘၣ်က့ၤကွဲးနီၣ်မၤနီၣ်ဃာ်, မၤနီၣ်ဃာ်ဒီး ခါဆူညါ ပမ့ၢ်ဘၣ်ကွၢ်ဆၢၣ်မဲာ်တၢ် လၢပတၢ်အိၣ်မူပူၤန့ၣ် ကစၢ်ယွၤတဲဝဲဒၣ်ဒ်လဲၣ်, ဒ်သိးပှၤအံၣ်စရ့လးန့ၣ် ကစၢ်ယွၤတဲဝဲဒၣ်, ယထုးထီၣ်သုလၢတၢ်မၢကဲကုၢ်အလီၢ် လၢကီၢ်အဲၤကူပတူးအပူၤန့ၣ်လီၤ. ယကအုၣ်က့ၤခီၣ်က့ၤသု လၢပှၤအဲၤကူပတူးဖိတဖၣ်အစုပူၤလီၤ. ယကဘၣ်တမ့ၢ်ဘၣ် ယအုၣ်က့ၤခီၣ်က့ၤအီၤ အုၣ်က့ၤခီၣ်က့ၤဝံၤလံ တၢ်လၢအပူၤကွံာ်သ့ၣ်တဖၣ်, ယအုၣ်က့ၤခီၣ်က့ၤသုလၢပှၤအဲၤကူပတူးဖိ, အဃိန့ၣ် ကစၢ်ယွၤဘၣ်သးဝဲဒၣ်လၢပက့ၤ ဂံၢ်ထီၣ်ဒွးထီၣ်ဝဲဒၣ်အံၤ အန့ၣ်န့ၣ် အဘျုးအဖှိၣ်တၢ်လၢအမၤဂ့ၤဝဲ တၢ်လၢအမၤထူၣ်ဖျဲးအီၤဝဲလၢပတၢ်အိၣ်မူပူၤလၢအပူၤကွံာ်အပူၤကွံာ်, ဒီးဖဲအံၤကစၢ်ယွၤတဲဒီးပှၤအံၣ်စရ့လးလၢ ဘၣ်ဆၣ်ဒီးသုတဒိကနၣ်ဘၣ်ယၤဘၣ်. Problem တၢ်ဂ့ၢ်ကီခဲတမ့ၢ်ကစၢ်ယွၤဘၣ်, တၢ်ဂ့ၢ်ကီန့ၣ်လၢပှၤအံၣ်စရ့လးအီၤ, တဒိကနၣ်ကစၢ်ယွၤဘၣ်, တသ့ၣ်နီၣ်ထီၣ်ကစၢ်ယွၤအဘျုးအဖှိၣ်ဘၣ်. အမ့ၢ်သ့ၣ်နီၣ်ထီၣ်ကစၢ်ယွၤအဘျုးအဖှိၣ် တၢ်လၢကစၢ်ယွၤမၤဂ့ၤလၢတၢ်အိၣ်မူပူၤန့ၣ် နဆိကမိၣ်ဝဲထံထံ အကလဲၤဘါဝဲဒၣ် ကစၢ်လၢအဂုၤအဂၤ, အကထံၣ်ဝဲဒၣ် ကျိၣ်စ့, အကထံၣ်ဝဲဒၣ် တၢ်ကွဲ တၢ်လွဲန့ၢ် ကွဲန့ၢ်လွဲန့ၢ်လၢဟီၣ်ခိၣ်ချၢအံၤ, ဒီး ပာ်လုၢ်ပာ်ပှ့ၤ တၢ်လၢဘၣ်ထွဲဒီးဟီၣ်ခိၣ်ချၢဒိၣ်န့ၢ်ဒံးကစၢ်ယွၤ လ့တက့ၢ်ကဲအီၤသးတန့ၢ်ဘၣ်. မ့မ့ၢ်ပှၤလၢ သ့ၣ်နီၣ်ထီၣ်ကစၢ်ယွၤအဘျုးအဖှိၣ်ထီဘိန့ၣ်န့ၣ် အဲၣ်ဒိးအဲၣ်ဆၢကစၢ်ယွၤလီၤ. အဲၣ်ဒိးပာ်ကစၢ်ယွၤလၢနီၣ်ဂံၢ်တၢလီၤ. အဲၣ်ဒိးမၤမုာ်ကစၢ်ယွၤသးလီၤ. အဲၣ်ဒိး စံးထီၣ်ပတြၢၤကစၢ်ယွၤထီဘိလီၤ. ဘၣ်မနုၤအဃိလဲၣ်, သ့ၣ်နီၣ်ထီၣ်ထဲတၢ်လၢကစၢ်ယွၤမၤတ့ၢ်လၢအပူၤကွံာ်, ဒီး လီၤဆီလၢကီၢ်ချၢယထံၣ်လၢ ပှၤတနီၤကဒူးကဒ့ၣ်တၢ်ဒံးဖးဆူညါ, ဟဲတုၤလၢကီၢ်ချၢလံ အီၣ်အီဘၣ်ကိးနံၤဒဲးလံ, ဘၣ်ကွၢ်ဆၢၣ်မဲာ်တၢ်ဒုးကအိၣ်အသးတဒိၣ်တဆံး ဘၣ်သ့ၣ်ဘၣ်လဲၤ လဲၤပှ့ၤအီၣ် coffee နီၤ, လဲၤပှ့ၤအီၣ် တၢ်အီၣ်မတၤလၢတၢ်အီၣ်လီၢ်ပူၤ ဘၣ်ခိးဒၣ်ယံာ်ထီၣ်တစဲးဖိ 5 မံးနံး မံးနံး 10 အဝ့ၢ်, စးထီၣ်မဲာ်လီၤစဲကဒူးကဒ့ၣ်တၢ်မတၤမတၤ, ဒီးတအိၣ်မူလၢ တၢ် သ့ၣ်ညါတၢ်ဘျုးတၢ်ဖှိၣ်, ဘၣ်ဆၣ်ဒီးပမ့ၢ်က့ၤသ့ၣ်နီၣ်ထီၣ်ကဒါက့ၤ တၢ်လၢအပူၤကွံာ်လၢကစၢ်ယွၤဆှၢခီဖျိပှၤ, ပဟဲတုၤဖဲဖဲကြၢးလၢပကဒူးကဒ့ၣ်တၢ်လၢၤဘၣ်, ဒီးထံၣ်လၢပှၤကဒူးကဒ့ၣ်တၢ်အိၣ်ဒံး, အဃိန့ၣ်န့ၣ် အဲၣ်ဒိးဟ့ၣ်ဘါသုလၢက့ၤသ့ၣ်နီၣ်ထီၣ်က့ၤတၢ်လၢအပူၤကွံာ်, တၢ်လၢကစၢ်ယွၤဆှၢခီဖျိသု, တၢ်လၢကစၢ်ယွၤမၤတ့ၢ်တၢ်လၢသုတၢ်အိၣ်မူအပူၤ, ခဲခဲသုကဘၣ်လဲၤခီဖျိတၢ်ကအိၣ်လီၤ, လၢဟံၣ်ဖိဃီဖိတၢ်ဂ့ၢ်ကီမ့ၢ်ဂ့ၤ, လၢထံလီၢ်ကီၢ်ပူၤတၢ်ဒုးတၢ်ယၤ ကဲထီၣ်သးမ့ၢ်ဂ့ၤ, သုကဘၣ်ကွၢ်ဆၢၣ်မဲာ်အိၣ်, ဘၣ်ဆၣ်ဒီး ကစၢ်ယွၤအဲၣ်ဒိးမၤထူၣ်ဖျဲးထီၣ်ဝဲဒၣ်သု, ယကဖးတဆီတဆီ ပကစဲးမၤလိအါထီၣ်, ကစၢ်ယွၤန့ၣ် အဝဲဒၣ်အဖိအလံၤန့ၣ် အတမ့ၢ်ကစၢ်ယွၤဒ်သိးလၢ မ့ၢ်ထံၣ်အဖိအလံၤ သၣ်ဝံၤလီၤဒိ တိတၢ်ကီတၢ်ခဲလၢန့ၣ် ကစၢ်ယွၤပှၤဆ့ၣ်နီၤလီၢ်ဆ့ၣ်နီၤခိၣ်လၢနံၤဘၣ်သူၣ်ဘၣ်သးတၢ်တမ့ၢ်န့ၣ်ဘၣ်. ကစၢ်ယွၤဘၣ်သးလၢ အဖိန့ၣ်ကထူၣ်ဖျဲးလီၤ. ထူၣ်ဖျဲးအီၤလၢတၢ်ဖှီၣ်တၢ်ယာ်, ထူၣ်ဖျဲးအီၤလၢတၢ်ဆီၣ်သနံး, ထူၣ်ဖျဲးအီၤလၢတၢ်ကီတၢ်ခဲအပူၤ, ဒီးတဘျီဃီ အဝဲဒၣ် ပကဘၣ် ဒ်ပကဲဒၣ် အန့ၣ်န့ၣ် ခရံာ်သုးဖိ ပကဘၣ်လဲၤခီဖျိတၢ်မၤကွၢ်ကအိၣ်စ့ၢ်ကီး, လဲၤခီဖျိတၢ်မၤကွၢ်န့ၣ် တမ့ၢ်ဒ်သိး တၢ်ဆိးက့ဆါဘီ တၢ်ဖှီၣ်ဖှီၣ်ယာ်ယာ် အီၣ်အီ ကူကူတကူကူယါန့ၣ်တမ့ၢ်ဘၣ်. တၢ်ဝဲန့ၣ်န့ၣ် တမ့ၢ်ဘၣ်. အဝဲဒၣ် တၢ်လၢပဘၣ်ကွၢ်ဆၢၣ်မဲာ်ဒ်ခရံာ်သုးဖိန့ၣ် ဒ်သိးလၢ တၢ်ဆီၣ်သနံး ဖဲပမၤတၢ်ခါ ပမၤကစၢ်ယွၤတၢ်ဖံးတၢ်မၤခါ ပကဘၣ်လဲၤခီဖျိပှၤကတိၤဒုၣ်ဒွဲၣ်စံးအၢပှၤမတၤတၢ်ကန့ၣ်ကအိၣ်, တၢ်တခါန့ၣ် ပဘၣ်လဲၤခီဖျိ ဒ်သိးလၢမတၤလဲၣ် ဒ်သိးလၢပကဒိၣ်တုာ်ခိၣ်ပှဲၤထီၣ် ပဒိၣ်တုာ်ခိၣ်ပှဲၤထီၣ်, မ့တမ့ၢ်ဘၣ် ပမ့ၢ်တလဲၤခီဖျိနီတဘျီဘၣ်တၢ်ခဲလၢာ်မ့ၢ်လဲၤသးလီလၢ ကဖီလီၤ ကဖီလီၤ ပဘၣ်နၢ်ဟူလီၤတၢ်လၢ ကတိၤပှၤကဖီလီၤကဖီလီၤလၢယံာ်ထီၣ်ယံာ်ထီၣ်တညီလၢၤဘၣ်. မုၣ်ကီၤလံၢ်ဒဲဝ့ၢ်ဒဲဝီၤမဲာ်သၣ်ညီလီၤ. ပကဘၣ်ကဲသိဖိန့ၣ် ဘၣ်ကဲခရံာ်သုးဖိလၢ အဝဲဒၣ်တၢ်ကျၢၤမုဆူအိၣ်လၢပပူၤ, ပတလီၤဃံၣ်ညီညီလၢမုၣ်ကီၤလံၢ် တၢ်ကွဲန့ၢ်လွဲန့ၢ်တၢ်လ့ပစီအပူၤဘၣ်. အဃိန့ၣ်န့ၣ် တၢ်လၢပဘၣ်လဲၤခီဖျိကဘၣ်အိၣ်, ဘၣ်ဆၣ်ဒီး တၢ်သံကွၢ်ဝဲဒၣ်လၢ မ့ၢ်တၢ်ဘၣ်ကစၢ်ယွၤသးလၢ အဖိအလံၤကဘၣ်အိၣ်မူဖှီၣ်ဖှီၣ်ယာ်ယာ် ဆိးက့ဆါဘီ ကနိးကစုယကနၤ တၢ်ဝဲန့ၣ်တမ့ၢ်ဘၣ်. ကစၢ်ယ့ၣ်ၡူးဒၣ်ယဟဲဒ်သိးလၢ အန့ၣ်န့ၣ် သုကန့ၢ်တၢ်မူ ဒ်သိးလၢသုကန့ၢ်တၢ်မူဒီး ကစၢ်ယ့ၣ်ၡူးခရံာ်အဲၣ်ဒိးဟဲဒုးထူၣ်ဖျဲးထီၣ်က့ၤပှၤလၢ တၢ်ဆူးတၢ်ဆါ ဒီးတၢ်ဖှီၣ်တၢ်ယာ် ကစၢ်ယ့ၣ်ၡူးခရံာ် တူၢ်ဖှီၣ်သးလၢထူၣ်စုညါလိၤ ဒ်သိးလၢပကအီၣ်ကုာ်အီပှဲၤ ဒ်သိးလၢ ပကကဲထီၣ်တၢ်ကပီၤလၢကစၢ်ယွၤအဂီၢ် ဒီးပကကဲထီၣ်တၢ်ဘျုးတၢ်ဖှိၣ်တၢ်မၤစၢၤလၢပခိၣ်ပဃၢၤအဂီၢ်, ဒ်သိးလၢကစၢ်ယွၤကဒိးန့ၢ်ဘၣ်တၢ်လၤကပီၤ, တၢ်ပှၤမ့ၢ်ထံၣ်ဝဲဒၣ်ဖိယကလဲၣ်န့ၣ်န့ၣ် ဖိတဂၤန့ၣ် ပှၤမ့ၢ်ထံၣ်ယကလဲၣ်န့ၣ် အမိၢ်ပၢ်န့ၣ် ဖျါယကန့ၣ်လီၤ. ဖိတဂၤမ့ၢ်ဖျါအိၣ်ဒီးပူၤလီၢ်ပူၤ, အိၣ်ဒီးပူၤလီၢ်ပူၤကျဲမတၤလၢဒီး ပှၤကွၢ်ဝ့ၢ်, ပှၤတဂၤဒီး ဖိသၣ်ဒီးအမိၢ်ပၢ် ပှၤထံၣ်မိၢ်ပၢ်တဂၤန့ၣ် ပှၤကတဲလီၤ, ဝ့ၢ်အမိၢ်ပၢ်ဒီးကွၢ်ဖိတမုာ်နီၢ်ဘၣ်. အဃိန့ၣ်န့ၣ် ကန့ၣ်လီၤ ပကဲကစၢ်ယွၤအဖိအလံၤန့ၣ် လၢအပူၤကွံာ်နမ့ၢ်နာ်ဒံးလီၤလၢ အိ ကစၢ်ယွၤဘၣ်သးလီၤလၢ ယကဖျါသိးဖိသၣ်တဂၤန့ၣ် အိၣ်ဒီးပူၤလီၢ်ပူၤကျဲဒီး ကမၣ်လံ နဘၣ်ဆီတလဲနတၢ်ထံၣ်, နဘၣ်ဆီတလဲက့ၤနတၢ်နာ်ကစၢ်ယွၤ, တၢ်လၢတၢ်နာ်န့ၣ် နနာ်လၢကစၢ်ယွၤဂ့ၤဝဲန့ၣ်န့ၣ် တထဲသိးလိာ်သးဘၣ် ပှၤတဂၤတဂၤ, ကစၢ်ယွၤဂ့ၤဝဲလီၤ ပတဲဒိတၢ်တထံၣ်န့ၣ် ပှၤနာ်ဝဲတထဲသိးလိာ်သးဘၣ်. အဃိန့ၣ် နဘၣ်ဆီတလဲနတၢ်ထံၣ် နဘၣ်ပျဲကစၢ်ယွၤကလုၢ်ကထါ နုာ်လီၤရ့လိာ်သးန့ၣ် ကစၢ်ယွၤဘူးဘူးသ့ၣ်နီၣ်ထီၣ်တၢ်လၢကစၢ်ယွၤမၤဂ့ၤလၢ နတၢ်အိၣ်မူအပူၤ က့ၤသ့ၣ်နီၣ်ထီၣ် က့ၤမၤနီၣ်မၤဃါ က့ၤကွဲးလီၤတခါတခါတခါ ဘျီဒ်န့ၣ် က့ၤသ့ၣ်နီၣ်ထီၣ်ဒၣ်ယဲ. အန့ၣ်ဘျီဒ်န့ၣ် ကစၢ်ယွၤဃုထၢထီၣ် ဟဲက့ၤခိၣ်ခံဒၣ်အံၤလၢပဖးမ့ၢ်ကစံၣ်ညီၣ်ကွၢ်ခိၣ် 6 န့ၣ် ကစၢ်ယွၤကမၤစၢၤပှၤအံၣ်စရ့လးနီၤ ခီဖျိလၢပှၤအံၣ်စရ့လးကိးထီၣ်က့ၤကစၢ်ယွၤ သ့ၣ်နီၣ်ထီၣ်က့ၤ ကစၢ်ယွၤလၢကိးထီၣ်က့ၤကစၢ်ယွၤလံ. တၢ်ကစၢ်ယွၤန့ၣ် တမၤဆူၣ်ပှၤဘၣ်. ပမ့ၢ်ဃုထၢလၢပကလဲၤ ပတဲဒိတဂီၤညါအံၤ ပမ့ၢ်ဆၢတဲာ်ပသးလၢ တဂီၤညါဒ်ယတလဲၤဘါယွၤဘၣ် ကစၢ်ယွၤမၤဆူၣ်နၤန့ၣ်စ့ၢ်ကီးဘၣ်. အန့ၣ်န့ၣ် အဃိန့ၣ် ဘၣ်ဆၣ်ဒီး ဖဲဖဲအံၤ ပှၤအံၣ်စရ့လးဒိၣ်အံၤအဝဲ ဟဲက့ၤခိၣ်ခံကတၢၢ်အံၤ တိၢ်တၢ်ကီတၢ်ခဲ ဘၣ်ကွၢ်ဆၢၣ်မဲာ်တၢ်ကိးထီၣ်ကစၢ်ယွၤ. အန့ၣ်ဘျီဒ်န့ၣ် ဆၢဖိ 11 စဲးဖး အန့ၣ်ဝံၤဒီးယွၤကလူးန့ၢ်ဟဲဆူသဝီဟိဖြးဒီးဆ့ၣ်နီၤလၢ သ့ၣ်သ့ထိးဖၣ်တထံးအဖီလာ် လၢအဘၣ်ဃးဒီးစီၤယိၤအးလၢအမ့ၢ်ပှၤဟးဘံၤဟ့စ့ဖိန့ၣ်လီၤ. အဝဲအဖိခွါစီၤကံဒဟိၣ်န့ၣ် တီၢ်ခူသူၣ်ဘုကၠူၣ်တနီၤ လၢနီၢ်စံးစပံးသၣ်အလီၢ် ဒ်သိးပှၤမံၤဒယၤဖိတဖၣ် အသုတထံၣ်အီၤတဂ့ၤန့ၣ်လီၤ. ယွၤကလူးအိၣ်ဖျါထီၣ်လၢအမဲာ်ညါဒီးစံးဘၣ်အီၤ, ယွၤအိၣ်ဒီးနၤ ပှၤဒူဒီးအဂံၢ်အဘါဆူၣ်တဂၤဧၢ. နကနၣ်ဝဲ လီၤဆိကမိၣ်က့ၤ လီၤနံၤကဲးကဲးက့ၤ ဘၣ်မနုၤအဃိလဲၣ်, စီၤကံဒိၣ်, စီၤကံဒဟိၣ်, ပကိးလၢစီၤကံဒိၣ်ဧါ, ဖဲကိးဝဲဒၣ်စီၤကံဒဟိၣ်, Gideon, ပကတဲလီၤလၢစီၤကံဒိၣ်ဝံၤလီၤ, ပနၢ်ပၢၢ်ညီကဲးဘၣ်. စီၤကံဒိၣ်န့ၣ် အဝဲဒၣ် အတီၢ်ခူသူၣ်ဝဲဒၣ်ဘု, တၢ်ဘၣ်လဲၤတီၢ်ခူသူၣ်ဘုမတၤဝဲတၢ်ဒုၣ်ဒါအိၣ်ဒီး တၢ်ဟဲဒုးအီၤ တၢ်ဟဲဂုာ်န့ၢ်ဘု တၢ်ဟဲမၤဟးဂူာ်ဟးဂီၤအီၤ, အဃိန့ၣ်န့ၣ် ကဘၣ်လဲၤတီၢ်ခူသူၣ်ဘု, ကလီၤသိးမုၢ်မဆါတနံၤအံၤ ပတဲဒီး လၢမုၢ်နၤခီမးဘၣ်က့ၤဟံးခူသူၣ်က့ၤတၢ်အီၣ်တၢ်အီလၢပဒဲပူၤပစံးပူၤလၢပဒၢးပူၤ, ဘျီဒ်န့ၣ်န့ၣ် ဟဲက့ၤကၠီၤခူသူၣ်လၢဒုးအီၣ်ဘၣ်တၢ် နာ်က့စီၤကံဒိၣ်န့ၣ် အဝဲနမ့ၢ်ဆိကမိၣ်အကဲပှၤလၢအပျံၤတၢ်ဖုးတၢ်လီၤ တၢ်အလဲၤခူသူၣ်လၢမုၢ်ခံမုၢ်နၤလီၤ. နာ်က့ဟီဒုးဖဲအံၤ မူခိၣ်ကလူး ယွၤကလူးအိၣ်ဖျါထီၣ်လၢအမဲာ်ညါလၢဒုး အကိးစီၤကံဒိၣ်လၢပှၤဒူဒီးပှၤဂံၢ်ဆူၣ်ဘါဆူၣ်တဂၤဧၢ တဲဝဲဒၣ်, ပှၤဒူ, တၢ်န့ၣ်ပှၤဒူ, နကွၢ်ကီဒီးအဝဲတဒူဘၣ် အဝဲဖျါလၢအပျံၤတၢ်, လဲၤခူသူၣ်ခူလံၤလၢမုၢ်ခံမုၢ်နၤနီၤ လဲၤဟံးခူသူၣ်က့ၤတၢ်အီၣ်တၢ်အီ, နဟီဒုး မူခိၣ်လူးကိးလၢပှၤဒူ, ဘျီခံထံၣ်န့ၣ် မူခိၣ်လူးကိးလၢပှၤဂံၢ်ဆူၣ်ဘါဆူၣ်တဂၤ, ဘၣ်မနုၤဃိလၢမူခိၣ်လူးဘၣ်ကိးစီၤကံဒိၣ်လၢပှၤဒူဒီးပှၤဂံၢ်ဆူၣ်ဘါဆူၣ်လဲၣ်န့ၣ်, နမ့ၢ်ဖးလၢအဝဲတကမဲာ်န့ၣ် တဲဝဲဒၣ်ယွၤအိၣ်ဒီးနၤ, အခီပညီစီၤကံဒိၣ်န့ၣ် အမ့ၢ်ပှၤလၢအဒူဒီးမ့ၢ်ပှၤလၢအဂံၢ်ဆူၣ်ဘါဆူၣ်န့ၣ် တမ့ၢ်ခီဖျိလၢအကစၢ်ဂံၢ်ဘါဘၣ်, ခီဖျိလၢကစၢ်ယွၤအိၣ်ဒီးအီၤ. အဃိန့ၣ်လၢနၤယၤပတၢ်အိၣ်မူပူၤန့ၣ် တၢ်န့ၣ်န့ၣ် ပမ့ၢ်ပကွၢ်ဆၢၣ်မဲာ်တၢ်ကီတၢ်ခဲခဲလံ, တၢ်န့ၣ်န့ၣ် နဘၣ်မၤမနုၤလဲၣ်. တၢ်န့ၣ်န့ၣ် နဘၣ်သ့ၣ်နီၣ်တၢ်လၢကစၢ်ယွၤ မၤတ့ၢ်တၢ်လၢနတၢ်အိၣ်မူပူၤ, နီၣ်ဂံၢ်ခံ, နကဘၣ်သ့ၣ်ညါလီၤနသးလၢနမ့ၢ်ပှၤလၢအဂံၢ်ဆူၣ်, နတမ့ၢ်ပှၤလၢအဆူၣ်ဘၣ်, နမ့ၢ်ပှၤလၢအဂံၢ်ဆူၣ်, နမ့ၢ်ပှၤလၢမၤနၢၤတၢ်, နမ့ၢ်ပှၤလၢအဒူ, နမ့ၢ်ပှၤလၢကလဲၤခီဖျိဝဲဒၣ် ကစၢၢ်လၢအိၣ်နီၣ်လၢနတၢ်အိၣ်မူခဲခဲအံၤန့ၣ်န့ၣ်, တမ့ၢ်ခီဖျိလၢနကစၢ်တၢ်ကူၣ်တၢ်ဆးဒၣ်ဝဲဘၣ်, တမ့ၢ်ခီဖျိလၢနကစၢ်တၢ်သ့တၢ်ဘၣ်ဒၣ်ဝဲဘၣ်, တမ့ၢ်ခီဖျိလၢနဖျိကၠိထီ န degree ထီ နဘၣ်ပၢဆှၢထံကီၢ်ကမျၢၢ်ခဲခဲအံၤ နတၢ်ကီတၢ်ခဲအိၣ်နီၤလၢနမဲာ်ညါ နဘၣ်ကွၢ်ဆၢၣ်မဲာ်တၢ်ဒီဒိၣ် နာ်က့ဟီဒုန့ၣ် နလဲၤခီတဲာ်ဝဲဒၣ်ကစၢၢ်တလူၢ်အံၤကန့ၢ်န့ၣ် တမ့ၢ်ခီဖျိလၢ ထဲလီၤလၢ နဖျိကၠိထီဒီးနမၤလိန့ၢ်တၢ်မတၤဖဲန့ၣ်တခါဘၣ်. နီၣ်ဂံၢ်တၢဒိၣ်န့ၢ်န့ၣ် နီၣ်ဂံၢ်တၢဒီးတၢ်လၢအဒိၣ်န့ၢ်န့ၣ်န့ၣ် လၢမ့ၢ်ဒၣ်နီၣ်ဂံၢ်တၢကတၢၢ်န့ၣ်န့ၣ် ခီဖျိလၢကစၢ်ယွၤအိၣ်ဒီးနၤ နဘၣ်သ့ၣ်ညါလီၤသးကန့ၣ် ယကလဲၤခီဖျိတၢ်တခါအံၤန့ၢ်န့ၣ်န့ၣ် ယမ့ၢ်ပှၤလၢအဒူ ယမ့ၢ်ပှၤလၢမၤနၢၤတၢ်သ့ ယမ့ၢ်ပှၤလၢအဂံၢ်ဆူၣ်လီၤ. ယကလဲၤ ယကမၤနၢၤတၢ်ဝဲလီၤ. ယကခီဖျိဝဲဒၣ်တၢ်ကီတၢ်ခဲခါအံၤန့ၣ်လီၤ. နာ်က့ဟီဒု န့ၢ်လီၤန့ၣ် တမ့ၢ်လၢယကစၢ်ဂံၢ်ဘါဘၣ်. ခီဖျိလၢယွၤအိၣ်ဒီးယၤ နကဘၣ်သ့ၣ်ညါလီၤ နသးခံတထံၣ်လၢ ယွၤအိၣ်ဒီးနၤ တမ့ၢ်ယတလဲၤဒၣ်လၢယကစၢ်တဂၤဧိၤလၢၤဘၣ်. နန့ၣ် ကစၢ်ယွၤအိၣ်ဒီးယၤ, ကစၢ်ယွၤကဟ့ၣ်ယၤတၢ်မၤနၢၤ, ဒီးကစၢ်ယွၤကဟ့ၣ်ယၤတၢ်ဂံၢ်တၢ်ဘါ, ကစၢ်ယွၤကအိးထီၣ်တြဲၤလၢ ယကအိးထီၣ်တြဲၤလၢ ယခါနုာ်လီၤယခီၣ်န့ၣ်, ကစၢ်ယွၤကသုးန့ၢ်ယၤတၢ်လူၢ်လၢအအိၣ်နီၤဝဲဒၣ်လၢ ယတၢ်အိၣ်မူပူၤ ခဲခဲအံၤ, ကစၢ်ယွၤကသုးဖျိးဝဲဒၣ်လၢ ဒွဲၣ်ဧိၤတက့ၤဧိၤလၢဟဲအီၣ်ဝဲယဘု ဟဲအီၣ်ဝဲမတၤဒ်အံၤ, ကစၢ်ယွၤက ပဲာ်ပျီန့ၢ်ယၤ, ကစၢ်ယွၤအိၣ်ဒီးယၤ, တၢ သ့ၣ်နီၣ်ထီၣ်ကစၢ်ယွၤအဘျုးအဖှိၣ်, တၢ်လၢကစၢ်ယွၤမၤဂ့ၤနတၢ်အိၣ်မူပူၤ, ခံ သ့ၣ်ညါလၢနတလဲၤတၢ်တဂၤဘၣ်, နတလဲၤလၢနကစၢ်ဂံၢ်ဘါလၢၤဘၣ်, နမ့ၢ်ပှၤလၢအမၤနၢၤတၢ်, နမ့ၢ်ပှၤလၢအဂံၢ်ဆူၣ်, နမ့ၢ်ပှၤလၢကလဲၤခီဖျိဝဲဒၣ်တၢ်ကီတၢ်ခဲန့ၣ်န့ၣ် ခီဖျိလၢကစၢ်ယွၤအိၣ်ဒီးနၤ, ခံထံၣ်တထံၣ်မၤနီၣ်ဂၤဒၣ်ဝဲန့ၣ်နီၤ. ဆၢဖိ 13, စီၤကံဒိၣ်စံးဘၣ်အီၤ, တၢ်ဒိၣ်ဧၢ, ယွၤမ့ၢ်အိၣ်ဒီးပှၤန့ၣ် ဘၣ်မနုၤကယဲၢ်တၢ်ခဲလၢာ်အံၤမၤအသးဒီးပှၤန့ၣ်လဲၣ်. ကယဲၢ်တၢ်လီၤလးတဖၣ်လၢပပၢ်တဖၣ်တဲပှၤဘၣ်ဃးဒီးယွၤထုးထီၣ်အဝဲသ့ၣ်လၢကီၢ်အဲၤကူပတူးအပူၤ, တၢ်လၢယွၤမၤညီနုၢ်အီၤတဖၣ်န့ၣ် မၤအသးဒ်လဲၣ် ယွၤညိကွံာ်တ့ၢ်လံ. ဒီးပာ်လီၤတဲာ်ပှၤလၢပှၤမံဒယၤဖိတဖၣ်အတၢ်သးကညီၤအပူၤလံ. တုၤနုၤတစုယွၤစံးဘၣ်အီၤ, လဲၤထီၣ်ဒီးနဂံၢ်ဆူၣ်ဘါဆူၣ်ဖးဒိၣ်ခဲလၢာ်, ဒီးအုၣ်က့ၤခီၣ်က့ၤပှၤအံၣ်စရ့လးဖိ လၢပှၤမံဒယၤဖိတဖၣ်အစုပူၤတက့ၢ်. ယနီၢ်ကစၢ်ဒၣ်ယဲ ယဆှၢလီၤနၤလီၤ. အန့ၣ်လၢကစၢ်ယွၤတဲအီၤ, ယကသူနၤလီၤ. လဲၤဒီးအုၣ်က့ၤခီၣ်က့ၤဝဲဒၣ် အန့ၣ်န့ၣ် ပှၤအံၣ်စရ့လးဖိ ဆၢဖိ 15, စီၤကံဒိၣ်စံးဆၢဝဲဒၣ်, ဘၣ်ဆၣ်ဒီးယအုၣ်က့ၤခီၣ်က့ၤအံၣ်စရ့လးကသ့ဒ်လဲၣ်. ယဒူၣ်ဖိထၢဖိမ့ၢ်ပှၤအဂံၢ်အဘါစၢ်ကတၢၢ် လၢမနၤၡ့အဒူၣ်အကျါန့ၣ်လီၤ. မနၤၡ့န့ၣ် ဒူၣ်လၢဆံးကတၢၢ်, နာ်က့လၢမနၤၡ့အပူၤန့ၣ် ပှၤလၢဒူၣ်ဆံးကတၢၢ်န့ၣ်န့ၣ် စီၤကံဒိၣ်လီၤ. ဒီးယမ့ၢ်ပှၤဆံးကတၢၢ်လၢ ယူဒၤဖိထၢဖိ လၢအကါတဒိၣ်ဘၣ်အကျါန့ၣ်လီၤ. ဒီးယွၤစံးဆၢဝဲ, နမၤတၢ်တမံၤန့ၣ်သ့မ့ၢ်လၢယမၤစၢၤနၤအဃိလီၤ. နမၤတၢ်တမံၤန့ၣ်သ့ မ့ၢ်လၢယမၤစၢၤနၤအဃိလီၤ. အါစုအါဘျီဘၣ်မနုၤအဃိ ပှၤဟီၣ်ခိၣ်ဖိ အဝဲဒၣ်ဘၣ်ကိၢ်ဘၣ်ဂီၤ ဒီး တၢ်ကီတၢ်ခဲလၢဘၣ်ကွၢ်ဆၢၣ်မဲာ်ခါန့ၣ် လဲၤတပၢၢ်ထီၣ်ထီၣ်လၢၤဘၣ်, လဲၤတပၢၢ်ထီၣ်ထီၣ်လၢၤဘၣ်, တၢ်အိၣ်နီၣ်ဒံးအီၤဖဲန့ၣ်ဘၣ်ဘၣ်, ခီဖျိလၢအသးပ့ၤနီၣ်ဘၣ်ဖုးလၢ နမၤတၢ်တမံၤန့ၣ်သ့ မ့ၢ်လၢယမၤစၢၤနၤအဃိ, မ့ၢ်လၢကစၢ်ယွၤမၤစၢၤနၤအဃိ, အါစုအါဘျီခီလၢပလဲၤလၢပတၢ်ဂံၢ် ပဂံၢ်တၢ်ဘါ ပတၢ်ကူတၢ်ဆး, တၢ်ဖံးတၢ်မၤလၢ တၢ်အိၣ်ဖှိၣ်တၢ်ဖံးတၢ်မၤဒၣ်လဲာ် ဒီးပှၤတနီၤဂဲၤပျုၢ် ဂဲၤပျုၢ်ဂဲၤဆးနီၤ ကျဲးစၢးကူၣ်ထီၣ်သူဝဲဒၣ်ခိၣ်နူာ်တၢ်ဆိကမိၣ်ကူၣ်ထီၣ်ဘၣ်မၤကဲလဲၣ် ဒ်သိးလၢပှၤတဂၤအံၤကဟဲနုာ်အိၣ်လၢတၢ်အိၣ်ဖှိၣ်အပူၤ ကဲဒ်သိး မ့ၢ်တဘျီသးန့ၣ် ဂဲၤပျုၢ်ဂဲၤဆးလၢကစၢ်ဂံၢ်ဘါဒၣ်ဝဲ, ဘၣ်ဆၣ်သးပ့ၤနီၣ်နီတဘျီတဂ့ၤ ယမၤတၢ်သ့ခဲလၢာ်ခီဖျိလၢ, နမၤတၢ်သ့ခဲလၢာ်ခီဖျိလၢမတၤလဲၣ်, ခီဖျိလၢကစၢ်ယွၤမၤစၢၤနၤအဃိ, အဃိန့ၣ် ဟ့ၣ်လၤကပီၤကစၢ်ယွၤထီဘိလၢမ့ၢ်ပှၤမၤစၢၤနၤ, တမ့ၢ်နနီၢ်ကစၢ်ဘၣ်. အဃိန့ၣ် ဘျီဒုး ယအဲၣ်ဒိးတဲအါထီၣ်တခါဒီး ကစၢ်ယွၤဃုထၢဒၣ်ပှၤလၢ အဂံၢ်ဆံးကတၢၢ်, ပှၤလၢအဖျါလၢအဂံၢ်စၢ်ကတၢၢ်, ပှၤလၢဖျါလီၤဝဲလၢ အရ့တဒိၣ်ဘၣ်, သူအီၣ်သ့ယၤလဲၣ် ပှၤတဂၤအံၤ, ဘၣ်သ့ၣ်ပှၤလၢဖျိကၠိတထီဘၣ်, ပှၤလၢဖျါလၢအဂံၢ်စၢ်ဘါစၢ် ပှၤလၢဖျါဆံးကတၢၢ်လၢပှၤကျါ, ဘၣ်မနုၤဃိလၢကစၢ်ယွၤဘၣ်သူပှၤတဒူၣ်အံၤလဲၣ်, ဘၣ်သူစီၤကံဒိၣ်လဲၣ်, ခီဖျိလၢကစၢ်ယွၤအဲၣ်ဒိးဒုးသ့ၣ်နီၣ်ထီၣ်ဝဲဒၣ်နၤနၤယၤယၤလၢ နလဲၤခီဖျိဝဲဒၣ်တၢ်န့ၢ်ခဲခဲအံၤန့ၣ်န့ၣ် ခီဖျိလၢကစၢ်ယွၤမၤစၢၤနၤ, တမ့ၢ်ခီဖျိလၢနဖျိကၠိထီဘၣ်, တမ့ၢ်ခီဖျိလၢနနၢ်ပၢၢ်လံာ်စီဆှံယိးထဲလဲၣ်ယိးဘၣ်, တမ့ၢ်ခီဖျိလၢနဂံၢ်ဆူၣ်ဘါဆူၣ်, နမၤတၢ်တနံၤန့ၢ် 14 နၣ်ရံၣ် 15 နၣ်ရံၣ်, တမ့ၢ်ဘၣ်. တမ့ၢ်ခီဖျိလၢနခိၣ်နူာ်တၢ်ဆိကမိၣ်ဟးလူၤဆိကမိၣ်ကူၣ်ထီၣ်ဖးလီၤ, တမ့ၢ်ဘၣ်. တမ့ၢ်ခီဖျိလၢနတၢ်လဲၤခီဖျိအိၣ်အါလၢအပူၤကွံာ်, နအိၣ်ဒီးတၢ်လဲၤခီဖျိအါန့ၣ်ဘၣ်. တမ့ၢ်ခီဖျိလၢပှၤပိာ်နခံအါ, နတၢ်အိၣ်ဖှိၣ်အိၣ်အါ, နပှၤမၤတၢ်ဖိအိၣ်အါ, နသုးမုၢ်သံၣ်ဘိအိၣ်အါ, တမ့ၢ်ဒီးတၢ်တခါန့ၣ်ဒီးက့ဘၣ်. လၢတၢ်အံၤခါအဃိန့ၣ် ပကထံၣ်အါစုအါဘျီ ကစၢ်ယွၤဃုထၢလၢပှၤလၢအဂံၢ်စၢ်ကတၢၢ်. ဘၣ်မနုၤဃိလဲၣ် ကစၢ်ယွၤမ့ၢ်ဃုထၢပှၤလၢအဂၤန့ၣ် ပှၤတနီၣ်ဟ့ၣ်လၤကပီၤကစၢ်ယွၤဘၣ်. ပှၤဟီၣ်ခိၣ်ဖိန့ၣ် ညီနုၢ်ဟ့ၣ်လၤကပီၤလီၤကစၢ်သး, ဟ့ၣ်လၤကပီၤလီၤကစၢ်တၢ်ကူၣ်တၢ်ဆးဒၣ်ဝဲ. ကစၢ်ယွၤအဲၣ်ဒိးဒုးသ့ၣ်နီၣ်ထီၣ်ပှၤအံၣ်စရ့လးဖိ, ကစၢ်ယွၤအဲၣ်ဒိးဒုးသ့ၣ်နီၣ်ထီၣ်နၤနၤယၤယၤတဂီၤညါအံၤ လၢ ပမၤတၢ်သ့ခဲလၢာ်န့ၣ်န့ၣ် ခီဖျိကစၢ်ယွၤလီၤ. တမ့ၢ်ခီဖျိပကစၢ်ဘၣ်. သ့ၣ်နီၣ်ထီၣ်ထီဘိ, ကစၢ်ယွၤအဲၣ်ဒိးဒုးသ့ၣ်နီၣ်ထီၣ်ပှၤအံၤန့ၣ် နကတီၢ်သဘှံးပှၤမံၤဒယၤဖိတဖၣ် ညီညီဒ်အဝဲသ့ၣ်မ့ၢ်ပှၤတဂၤဧိၤအသိးန့ၣ်လီၤ. စီၤကံဒိၣ်စံးဝဲ, နမ့ၢ်ဘၣ်သူၣ်ဘၣ်သးလၢယၤဒီး ဟ့ၣ်ယၤတၢ်အုၣ်အသးတမံၤလၢနမ့ၢ်ယွၤနီၢ်နီၢ်တက့ၢ်. အန့ၣ်လၢပဖးဖဲအံၤန့ၣ် စံၣ်ညီၣ်ကွီၢ်ခိၣ် 6 ဆၢဖိ 1 တုၤလၢ 17 ယဖးပှဲၤန့ၣ်လီၤ. သုကစၢ်က့ၤဖးအံၤ အဆၢဒိၣ် 6 ဆၢတဒိၣ် သုက့ၤဖးလၢသုကစၢ်ဒၣ်ဝဲ. ခဲအံၤ အဝဲဒၣ်ပကကွၢ်လၢ အန့ၣ်လၢကစၢ်ယွၤကိးထီၣ်စီၤကံဒိၣ်, စီၤကံဒိၣ်, ကိးထီၣ်စီၤကံဒိၣ်လၢ ကလဲၤလီၤ. လဲၤ ဒီးဒုးထူၣ်ဖျဲးထီၣ်က့ၤဝဲဒၣ် အပှၤကလုာ်, ဘၣ်ဆၣ်ဒီးပှၤလၢဒုးထူၣ်ဖျဲးထီၣ်ပှၤကလုာ်နီၢ်ကီၢ်ကီၢ်န့ၣ် စီၤကံဒိၣ်မ့ၢ်ကစၢ်ယွၤလဲၣ်. ကစၢ်ယွၤ. ဘၣ်မနုၤဃိလဲၣ်, ခီဖျိလၢ ကစၢ်ယွၤအိၣ်ဒီးစီၤကံဒိၣ်, တၢ်လၢနကဘၣ်သ့ၣ်ညါတဂီၤညါအံၤ. အဃိန့ၣ်ခဲအံၤ စဲးဖးဒီးလၢစံၣ်ညီၣ်ကွီၢ်ခိၣ် 7, စံၣ်ညီၣ်ကွီၢ်ခိၣ် 7 ဆၢဖိ ဖးလီၤညီဖဲဆၢဖိ 2, ဆၢဖိ 2 တုၤလၢဆၢဖိ 6 န့ၣ်, 2 တုၤလၢ 6, ဒီးယွၤစံးဘၣ်စီၤကံဒိၣ်, ပှၤအိၣ်ဒီးနၤတဖၣ်အါကဲၣ်ဆိး လၢယကဟ့ၣ်အီၤတၢ်မၤနၢၤလၢပှၤမံၤဒယၤဖိတဖၣ်အဖီခိၣ်န့ၣ်လီၤ. အဝဲသ့ၣ်ကဆိကမိၣ်ဘၣ်ဖုးလၢအမၤနၢၤတၢ်လၢအနီၢ်ကစၢ်ဒၣ်ဝဲဒီး တဟ့ၣ်ယၤလၢတၢ်လၤကပီၤန့ၣ်ဘၣ်. ဘိးဘၣ်သ့ၣ်ညါပှၤဂီၢ်မုၢ်ဒီးစံး, ပှၤတဂၤလၢ်လၢ်လၢအပျံၤတၢ်န့ၣ် ကြၢးက့ၤကဒါက့ၤဆူဟံၣ်, ဒီးပကအိၣ်တ့ၢ်ပဝဲဖဲကစၢၢ်ကံလဟးအံၤလီၤ. လၢတၢ်န့ၣ်အဃိ ပှၤအဂၤ 22,000 က့ၤကဒါက့ၤဝဲဒီးပှၤ 100,000 အိၣ်တီၢ်ဝဲဒၣ်န့ၣ်လီၤ. ယတၢ်တိၢ်နီၣ်မ့ၢ်တကမၣ်န့ၣ် ဒုၣ်ဒါန့ၣ်အိၣ်အဂၤ 100,000 ဘျဲၣ်, အဂၤ 150,000 ဧါ. ယတိၢ်နီၣ်တဘၣ်ဂ့ၤဂ့ၤလၢၤဘၣ်, ဘၣ်က့ၤကွၢ်ဒၣ်အံၤ. နာ်က့ နဆိကမိၣ်တံၢ် ပှၤအဂၤ 100,000 ဘျဲၣ်, ဘၣ်လဲၤဒုးဒီးပှၤအဂၤ 100,000 ဘျဲၣ်, အသုးအီၤဒုးအိၣ်ပာ်လီၤ 32,000. ခဲခဲအီၤဒုး 32,000 ဒီးကၢ်လံဒီး ဘၣ်လဲၤဒုးဒီးပှၤအဂၤ, ဘၣ်လဲၤကွၢ်ဆၢၣ်မဲာ်ပှၤအဂၤ 100,000 ဘျဲၣ်. ဘျီဒုး ကစၢ်ယွၤတဲဂၤဒီးလၢနတၢ်န့ၣ် အါကဲၣ်ဆိးခဲကပှၤဒူၣ်အံၤ အတဟ့ၣ်လၤဟ့ၣ်ကပီၤသးဘၣ်, ကဆိကမိၣ်ဒီးလၢအနီၢ်ကစၢ်ဒုးတၢ်ဖျဲးလီၤ. ကစၢ်ယွၤတဲဒၣ် ပှၤလၢပျံၤတၢ်ဒူၣ်န့ၣ်မၢက့ၤ, လၢပှၤက့ၤဂၤဒီး 22,000, လၢအိၣ်တီၢ်အံၤ 100,000 ဒီး, အံၤဘျီဒုးအိၣ်တီၢ်အံၤ 100,000 လီၤ. လၢတုၤဆၢဖိ 4, တုၤနုၤတစု ယွၤစံးဘၣ်စီၤကံဒိၣ်, နပှၤအိၣ်ဒံးဝဲအါကဲၣ်ဆိးန့ၣ်လီၤ. လၢပကဖးလၢဆၢဖိ 6, ပှၤအိၣ်ဝဲအဂၤ 300 လၢအဒၢးထီၣ်ထံလၢအစုပူၤဒီးလ့ၣ်အီၣ်ဝဲထံန့ၣ်လီၤ. ပှၤအဂၤခဲလၢာ်တီၤလီၤလၢအခီၣ်လ့ၢ်ခိၣ်ဒ်သိးအကအီထံအဂီၢ်န့ၣ်လီၤ. ဆၢဖိ 7, ဒီးယွၤစံးဘၣ်စီၤကံဒိၣ်, ယကအုၣ်က့ၤခီၣ်က့ၤနၤဒီး ဟ့ၣ်နၤတၢ်မၤနၢၤလၢပှၤမံၤဒယၤဖိအဖီခိၣ် ဃုာ်ဒီးပှၤ 300 လၢအလ့ၣ်အီထံန့ၣ်လီၤ. တဲဘၣ်ပှၤအဂၤတဖၣ်လၢကက့ၤဆူဟံၣ်န့ၣ်တက့ၢ်. ပှၤ အိၣ်တ့ၢ်လၢအဂၤ 300 လီၤ. 32,000 ဘၣ်လဲၤကွၢ်ဆၢၣ်မဲာ်ဒီး တၢ်ကီတၢ်ခဲဖးဒိၣ် ဘၣ်ကွၢ်ဆၢၣ်မဲာ်ဒီးတၢ်လူၢ်ဖးဒိၣ်လၢအိၣ်နီၤလၢအမဲာ်ညါအံၤခဲလၢပှၤအဂၤ 10,000 ပျဲၢ်. တၢ်ကီတၢ်ခဲလၢနဘၣ်ကွၢ်ဆၢၣ်မဲာ်ခဲအံၤဒိၣ်ထဲလဲၣ်. ဘၣ်သ့ၣ်နကတူၢ်ဘၣ်လၢ နဖျါဆံးဆံးလီၤ ကျဲဟးထီၣ်တပၢၢ်ဘၣ်. တၢ်လူၢ်လၢအိၣ်နီၤလၢနမဲာ်ညါအံၤခဲအံၤန့ၣ် ဖျါကြၢးနၤ ဖျါလီၤလၢအဂၤ 10,000 ပျဲၢ်. နကစၢ်ယွၤတဲဝဲဒၣ် အါတလၢ အါကဲၣ်ဆိး 33,000 အိၣ်တ့ၢ်အံၤလီၤ. Sorry, 32,000 အိၣ်တ့ၢ်အံၤလီၤ. 300 လီၤ. ဒီးကစၢ်ယွၤ ယကဟ့ၣ်နၤတၢ်မၤနၢၤ, ပမၤလိန့ၢ်တၢ်မတၤဖဲသ့လဲၣ်န့ၣ် အကဲကဲ တၢ်လၢပကဲပှၤဟီၣ်ခိၣ်ဖိန့ၣ် ပညီနုၢ်ဒီးတၢ်လၢပထံၣ်, ပဆၢတဲာ်ဒၣ်ပအိၣ်မူ ပသန့ၤထီၣ်ပသးညီနုၢ်ဒီးတၢ်လၢပထံၣ်, ယပှၤနီၣ်ဂံၢ်မ့ၢ်အိၣ်ထဲထဲအံၤဒုး, ယသုးနီၣ်ဂံၢ်မ့ၢ်အိၣ်ထဲထဲအံၤ, ယလဲၤမၤနၢၤတၢ်ကန့ၢ်ထဲန့ၣ်, န့ၣ်လၢကစၢ်ယွၤဆီၣ်ဖျိးအီၤ ကစၢ်ယွၤလံ, ထံၣ်လၢ သန့ၤထီၣ်အသးတၢ်လၢပထံၣ်, လၢယဘၣ် ယ bank အပူၤန့ၣ် စ့အိၣ်ပှဲၤပှဲၤအံၤ သးဟဲနုာ်ထီၣ်စဲးဖိ သန့ၤထီၣ်အသးလၢ အိၣ်မူသန့ၤထီၣ်သးလၢ တၢ်ထံၣ်တခါအံၤ, ဘၣ်ဆၣ်ဒီး ယဟံၣ်အိၣ်ယဲၢ်ဖျၢၣ်ဃုဖျၢၣ်လံ, ယပှ့ၤဟံၣ်န့ၢ်ယဲၢ်ဖျၢၣ်ဃုဖျၢၣ်လံ, ယမ့ၢ်သးပှၢ်ထီၣ်ကဲလၢဒုးန့ၣ်န့ၣ် တလိၣ်ဘၣ်ကိၢ်ဘၣ်ဂီၤလၢၤဘၣ်. အဂ့ၤ, နကတီၤ နစူးကျိၣ်စူးစ့ နပှ့ၤ န plan ဘၣ်စၢၤလၢနသးပှၢ်ထီၣ်ကဲ တၢ်ဒ်န့ၣ် အကဲတၢ်လၢအဂ့ၤခဲလၢာ်, ဘၣ်ဆၣ်တၢ်လၢ ကလီၤဘၣ်ယိၣ်စ့ၢ်ကီးန့ၣ်န့ၣ် လၢဖဲ နသးပ့ၤနီၣ်အံၤကစၢ်ယွၤ, ဒီး နသန့ၤထီၣ်သးတၢ်လၢနထံၣ်လၢနမဲာ်ချံန့ၣ်န့ၣ် အါဒိၣ်န့ၢ်ဒံးလၢ နတၢ်နာ်န့ၢ်ကစၢ်ယွၤအိၣ်ထဲထဲလဲၣ်. လၢတၢ်အံၤခါန့ၣ်အဃိန့ၣ် ကစၢ်ဘျီခီစၢ်ဟ့ၣ်တၢ်ခွဲးတၢ်ယာ်လၢဘၣ်လဲၤကွၢ်ဆၢၣ်မဲာ်တၢ်ကိၢ်တၢ်ဂီၤတၢ်ကီတၢ်ခဲ ဒ်သိးလၢ ပကသ့ၣ်နီၣ်ထီၣ် ပကဟဲက့ၤစံၣ်ဒၣ်လၢကစၢ်ယွၤအိၣ် ပကသ့ၣ်နီၣ်ထီၣ် ကဒါအံၤကစၢ်ယွၤ, ဘၣ်မနုၤဃိလဲၣ်, ဟံၣ်ဃီကယဲၢ်တၢ်လၢဟီၣ်ခိၣ်ချၢတၢ်အံၤန့ၣ် ကလံၤမုၢ်ဟဲမ့ၣ်အူကဲၤထီၣ်န့ၢ်, သူၣ်လီၤမတၤလီၤ ဟီၣ်ခိၣ်ဟူးမတၤ တၢ် ခဲမုၢ်ဆ့ၣ်တၢ်ကမၤသးဒ်လဲၣ် ပတသ့ၣ်ညါ ပှၤတသ့ၣ်ညါနီတဂၤဘၣ်. ပကဘၣ်သန့ၤထီၣ်သးဒီးကစၢ်ယွၤအဃိန့ၣ် ပှၤဟီၣ်ခိၣ်ဖိန့ၣ် အဝဲသန့ၤထီၣ်သးညီနုၢ်လၢတၢ်လၢအထံၣ်, ယသုးနီၣ်ဂံၢ်မ့ၢ်အိၣ်ပှဲၤပှဲၤအံၤန့ၣ် ယမၤတၢ်ကလိၣ်ထီၣ်ကဲထီၣ်ပှဲၤပှဲၤအံၤ, ယတၢ်အိၣ်ဖှိၣ်နီၣ်ဂံၢ်မ့ၢ်အါထီၣ်ဒီးအဂၤ 100, 200 န့ၣ်န့ၣ် ယမၤတၢ်လိၣ်ထီၣ်ကကဲထီၣ်ဒီးပှဲၤပှဲၤအံၤ, ယကျိၣ်ယစ့အိၣ်ပာ်ပှဲၤပှဲၤအံၤ, ယတၢ်မၤတခါအံၤန့ၣ်န့ၣ် သူၣ်လီၤပာ်စၢၤသးအနံၣ်ပှဲၤပှဲၤအံၤ, ယမ့ၢ်ဖျီသး ယမ့ၢ်ဟံးဝၤဒီးပှၤတဂၤန့ၣ်ဒုး ယကအိၣ်မူဘၣ်ဂၢၢ်ဂၢၢ်ကျၢၤကျၢၤ, ခီပညီပသန့ၤ ပညီနုၢ်ဒီးတၢ်လၢပထံၣ်လၢပမဲာ်ချံ, ယတၢ်ကရၢကရိ ယတၢ်ဖံးတၢ်မၤအလီၢ်ဖဲအံၤန့ၣ် ယပှၤနီၣ်ဂံၢ်မ့ၢ်အိၣ်ပှဲၤပှဲၤအံၤ, ယဂံၢ်ယဘါကဆူၣ်ထီၣ်. သုထံၣ်လံဧါ, စီၤကံဒိၣ်န့ၣ်ဒ်န့ၣ် အဝဲပှၤဂၤ 33,000, 32,000, sorry, နကစၢ်ယွၤတဲအီၤအါဒံး, ဘၣ်မနုၤအဃိလဲၣ်, ပှၤဒူၣ်အံၤခဲအံၤတဟ့ၣ်လၤဟ့ၣ်ကပီၤယၤဘၣ်, ကဆိကမိၣ်လီၤလၢကစၢ်တၢ်ဂံၢ်တၢ်ဘါဒၣ်ဝဲ, ဒီးခဲကဲအိၣ်တ့ၢ်အဂၤ 300, ဘၣ်မနုၤအဃိလၢကစၢ်ယွၤဘၣ်မၤယဲၢ်အံၤလဲၣ်န့ၣ် ကဖျါထီၣ်ဝဲရှဲရှဲလၢ တၢ်မၤနၢၤဝဲအံၤန့ၣ်န့ၣ် တဟဲလၢပှၤဟီၣ်ခိၣ်ဖိဘၣ်, တဟဲခီဖျိလၢ အဝဲဒၣ် ပှၤဟီၣ်ခိၣ်ဖိ သန့ၤညီနုၢ်သးလၢတၢ်ထံၣ်, ထံၣ်မတၤလဲၣ်န့ၣ်န့ၣ် ကန့ၣ်လီၤ. တဟဲကန့ၣ်ဘၣ်, ကဟဲဒၣ်လၢကစၢ်ယွၤ ဖျါလိၤလိၤလၢ ကစၢ်ယွၤဟ့ၣ်တၢ်မၤနၢၤ. အဃိန့ၣ် အဲၣ်ဒိးဟ့ၣ်ဂံၢ်ဟ့ၣ်ဘါနၤလၢတဘၣ်သန့ၤထီၣ်သးညီနုၢ်လၢတၢ်လၢနထံၣ်လၢနမဲာ်ချံဘၣ်. သန့ၤထီၣ်သးလၢကစၢ်ယွၤ, တၢ်လၢနတထံၣ်ဘၣ်, တၢ်လၢနကွၢ်တဖျါဘၣ်, အဝဲဒၣ် တၢ်လၢဘၣ်ထွဲဒီးမူခိၣ်ဘီမုၢ်, သန့ၤထီၣ်သးလၢကစၢ်ယွၤ, ကစၢ်ယွၤဟ့ၣ်နၤတၢ်မၤနၢၤ. ယသူတၢ်ကတိၤမုၢ်က ဘၣ်သ့ၣ်ဝဲနၢ်ပၢၢ်ကမၣ်စဲးဖိ တၢ်လၢနတထံၣ်ဘၣ်. ယအဲၣ်ဒိးတဲလၢတၢ်လၢ ပကွၢ်တဖျါဘၣ် အန့ၣ်န့ၣ် ကစၢ်ယွၤအဲၣ်ဒိးမၢပလဲၤတၢ်လၢတၢ်နာ်, တၢ်လၢတၢ်နာ်န့ၣ်န့ၣ် နမ့ၢ်ထံၣ်လံ နမ့ၢ်ကွၢ်ဖျါလံလီၤ နတလိၣ်တၢ်နာ်လၢၤဘၣ်. တၢ်နထံၣ်လံဒီး နကွၢ်ဖျါလံဒီး လၢနတလိၣ်သူတၢ်နာ်လၢၤဘၣ်. နာ်က့ဟီဒီး ကစၢ်ယွၤအဲၣ်ဒိးမၢပလဲၤလၢတၢ်နာ်, လဲၤတၢ်လၢတၢ်နာ်. အဃိန့ၣ်န့ၣ် ပကွၢ်မ့ၢ်တဖျါဘၣ်နာ်က့န့ၣ်န့ၣ် တဘၣ်နီတမံၤဘၣ်. ပသ့ၣ်ညါလၢကစၢ်ယွၤအိၣ်ဒီးပှၤ ယအဲၣ်ဒိးတဲယၤန့ၣ် ခဲပှၤကနၢ်ပၢၢ်ကမၣ်တစဲးဖိ ယသူတၢ်ကတိၤမုၢ်ကၢတခါန့ၣ် ပကွၢ်မ့ၢ်တဖျါဘၣ် ပမ့ၢ် ပတထံၣ်ဘၣ်ကျဲပၢၢ်ထီၣ်သ့ယကလဲၣ် နာ်က့ဟီဒီး ပသန့ၤသးလၢကစၢ်ယွၤလၢာ်လၢာ်ဆ့ဆ့. ကစၢ်ယွၤန့ၣ် ဘၣ်မနုၤလဲၣ် ကစၢ်ယွၤန့ၣ် ပှၤလၢမ့ၢ်ဃုအီၤန့ၣ် ပှၤကထံၣ်အီၤလီၤ. သးန့ၣ်အိၣ်ဒီးမဲာ်ချံ, သးမဲာ်ချံ ပကထံၣ်န့ၢ်အီၤ ပှၤလၢမ့ၢ်ဃုကစၢ်ယွၤ. ယသူတၢ်ကတိၤမုၢ်ကၢလီၤလၢ အဝဲဒၣ် ကစၢ်ယွၤန့ၣ်န့ၣ် ပထံၣ်အီၤတသ့ဘၣ်ယကန့ၣ်. အဃိန့ၣ် နၢ်ပၢၢ်ကမၣ်ဘၣ်ဖုး ယအဲၣ်ဒိးတဲနၢ်ပၢၢ်က့ၤနၤယကန့ၣ် ကစၢ်ယွၤတအဲၣ်ဒိးမၢပမၤညီနုၢ်ပသးလၢသန့ၤထီၣ်သးဒီးတၢ်လၢ ပကွၢ်အီၤဖျါ, ဒ်သိးတၢ်ဒုးတဘျီညါအံၤန့ၣ် အဂၤ 3000 ဒီးအဂၤ 10,000 ဘျဲၣ်, ပှၤဟီၣ်ခိၣ်ဖိဒီး ကထံၣ်ညီနုၢ်လၢအိၣ် ပှၤဂၤ 10,000 ဘျဲၣ်ဒုးနၢၤဝဲသု, ဘၣ်မနုၤဃိလီၤ. ခီဖျိလၢ သန့ၤထီၣ်သး ဒီးကွၢ်တၢ်လၢအကွၢ်ဝဲဖျါ, သန့ၤထီၣ်သးတၢ်လၢအကွၢ်ဝဲဖျါ, နာ်က့ဟီဒီး ကစၢ်ယွၤန့ၣ် အဲၣ်ဒိးမၢပသူပတၢ်နာ်, အဃိန့ၣ် တၢ်နာ်အီၤဒုန့ၣ်န့ၣ် ကစၢ်ယွၤကဟ့ၣ်ပှၤတၢ်မၤနၢၤ တမ့ၢ်ခီဖျိလၢ ပကျိၣ်ပစ့ဘၣ်, တမ့ၢ်ခီဖျိလၢပတၢ်ဂံၢ်တၢ်ဘါဘၣ်, တမ့ၢ်ခီဖျိလၢပပှၤနီၣ်ဂံၢ်အိၣ်ထဲထဲလဲၣ်ဘၣ်. ဘၣ်ဆၣ်ဒီး တဘၣ်သန့ၤထီၣ်သးလၢတၢ်လၢနကွၢ်ဖျါကကန့ၣ်ဘၣ်. ယအဲၣ်ဒိးတဲကန့ၣ် သန့ၤထီၣ်သးတၢ်လၢ သန့ၤထီၣ်သးလၢကစၢ်ယွၤ, ကစၢ်ယွၤကဟ့ၣ်နၤတၢ်မၤနၢၤ. ယဆၢလၢ အကဒုးနၢ်ပၢၢ်ရှဲထီၣ်ပှၤ တဒိၣ်တဆံး, အဃိန့ၣ် လၢတၢ်ခါန့ၣ်အဃိန့ၣ် အဂၤ 3000, 2000 န့ၣ် အိၣ်ထီၣ်ဝဲလီၤ 300 လီၤ. ကဖျါထီၣ်ဝဲရှဲရှဲလၢ ကစၢ်ယွၤဟ့ၣ်တၢ်မၤနၢၤ တမ့ၢ်လၢပှၤဟီၣ်ခိၣ်ဖိတၢ်ဂံၢ်တၢ်ဘါဘၣ်. ဆၢဖိ 20, ခဲအံၤပဖးစံၣ်ညီၣ်ကွီၢ်ခိၣ် 7, ပစဲးဖးဒီးလၢဆၢဖိ 20, မ့ၢ်ကဖးကတၢၢ်ဖဲဆၢဖိ 7, ဖးဝဲဖဲဆၢဖိ 20 ဒီးဆူညါနီၤ, ဒီးပှၤအဂၤခံဖုန့ၣ် မၤတၢ်တမံၤဃီဒ်န့ၣ်လီၤ. အဝဲသ့ၣ်ခဲလၢာ်စိာ်ဃာ်စီၤလၢအစုစ့ၣ်, ကွဲၤလၢအစုထွဲဒီး ကိးပသူထီၣ်ဝဲ, နးတဘ့ၣ်လၢယွၤဒီးစီၤကံဒိၣ်ဟိၣ်အဂီၢ်. သုမ့ၢ်ပာ်သးပှၤအဂၤ, မ့ၢ်ကန့ၣ် ပှၤအိၣ်တ့ၢ်ဂၤဆံးအါလဲၣ်, အဂၤ 300 နီၤ. ဒီးပှၤဒ်အံၤ အဝဲကိးပသူထီၣ်လၢတဲဝဲဒၣ်, နးတဘ့ၣ်လၢယွၤဒီးစီၤကံဒိၣ်အဂီၢ် တဲဝဲဒၣ်. ခီပညီ လဲၤဒုးတၢ်တဘျီညါန့ၣ် လၢယွၤအဂီၢ်ဒီးစီၤကံဒိၣ်အဂီၢ်, သုမ့ၢ်ပာ်သး, ယွၤအဂီၢ်ဒီးစီၤကံဒိၣ်အဂီၢ်. အဃိန့ၣ် ယအဲၣ်ဒိးဟ့ၣ်ဘၣ်နၤလၢနအိၣ်လၢတၢ်အိၣ်ဖှိၣ်ပူၤတတီၤတီၤတီၤဒီးသူၣ်လီၤနသးဒီး စဲၤလီၤနဂံၢ်ဖဲန့ၣ်, ဒီးအန့ၣ်ဘျီဒု တုၤလၢနမ့ၢ်ဆၢတဲာ်နသးလၢနကစဲၤလီၤနဂံၢ်လၢခရံာ်တၢ်အိၣ်ဖှိၣ်ဖဲန့ၣ်ဘျီဒုန့ၣ်န့ၣ်, ဆၢတဲာ်နသးလၢ နကမၤတၢ်လၢယွၤအဂီၢ်ဒီးစီၤကံဒိၣ်အဂီၢ်. စီၤကံဒိၣ်အီၤဒီး လၢနတၢ်အိၣ်မူပူၤခဲအံၤဒီး ကမ့ၢ်ဝဲဒၣ် နတၢ်အိၣ်ဖှိၣ်ခိၣ်နၢ်န့ၣ်, တၢ်အိၣ်ဖှိၣ်သရၣ်လၢအကွၢ်ထွဲနၤန့ၣ်. အဃိန့ၣ် ကယဲၢ်တၢ်လၢနမၤန့ၣ် နသူၣ်လီၤနသးဖဲန့ၣ်, ပာ်ဂၢၢ်ပာ်ကျၢၤနသးဖဲန့ၣ်, ဆၢတဲာ်နသးလၢ နကမၤတၢ်လၢယွၤအဂီၢ်ဒီး နတၢ်အိၣ်ဖှိၣ်ခိၣ်နၢ်အဂီၢ်. တမ့ၢ်လၢဟဲက့ၤတဲအီၤနတၢ်အိၣ်ဖှိၣ်ခိၣ်နၢ်ဂ့ၤလၢတၢ်လီၢ်ခံ ဟဲက့ၤဃုထီၣ်အတၢ်ဂံၢ်စံးဘၣ်စၢ်တၢ်မတၤမတၤ တမ့ၢ်ဒ်န့ၣ်ဘၣ်. ဒ်သိးနမ့ၢ်အဲၣ်ဒိးမၤနၢၤတၢ်န့ၣ် ဘၣ်မနုၤဃိလဲၣ် ဖဲဖဲအံၤန့ၣ် ပှၤအဂၤ 300 အံၤန့ၣ် ပာ်လၢပှၤမၤနၢၤတၢ်အကျါ. အဃိန့ၣ် နဲနအဲၣ်ဒိးကဲဝဲဒၣ်တၢ်အိၣ်ဖှိၣ်ဖိလၢအိၣ်မူပှဲၤဒီးတၢ်မၤနၢၤ မၤနၢၤတၢ်စ့ၢ်ကီးန့ၣ် နတၢ်ပာ်သးန့ၣ် နကအိၣ်မူလၢယွၤအဂီၢ်ဒီး ဆီၣ်ထွဲဒၣ်နတၢ်အိၣ်ဖှိၣ်ခိၣ်နၢ်အဂီၢ်. တမ့ၢ်လၢမၤဒုးအိၣ်ထီၣ်တၢ်ကီတၢ်ခဲ ခိၣ်တၢ်ဃ့ဆါလၢတၢ်အိၣ်ဖှိၣ်ခိၣ်နၢ်အဂီၢ် တမ့ၢ်ဒ်န့ၣ်ဘၣ်. နမ့ၢ်အဲၣ်ဒိးပာ်လၢပှၤမၤနၢၤတၢ်ဖိအကျါန့ၣ် နတၢ်ပာ်သးကဘၣ်လီၤဂာ်ဒ်သိးပှၤအဂၤ 300 အံၤ ဒီးဖဲ ဆၢဖိ 21 ဒီးဖဲပှၤကိးဂၤဒဲးဆၢထၢၣ်လၢအလီၢ် ဒၣ်ဝဲဝးတရံးတၢ်သူၣ်ဒဲအလီၢ်န့ၣ် ဒုၣ်ဒါအသုးမုၢ်ဒီဖုဃ့ၢ်ကွံာ်ဝဲ အိၣ်ဒီးတၢ်ကိးပသူ ကိးပသီန့ၣ်လီၤ. ဒီးဖဲစီၤကံဒိၣ်အပှၤတဖၣ်အူထီၣ်ကွဲၤန့ၣ် ယွၤမၤတၢ်ဒ်သိးဒုၣ်ဒါအသုးမုၢ်ကဒုးလိာ်ယၤလိာ်အသး ကဒဲကဒဲလၢအနာ်ဒၣ်ဝဲန့ၣ်လီၤ. အဝဲသ့ၣ်ဃ့ၢ်လိၤလိၤဆူ စ့ရ့းပၢၢ်တုၤလၢဝ့ၢ်ဘ့းသၡံးတၤ, ဒီးဝ့ၢ်အဘ့လးမဃိလး လၢအဘူးဒီးဝ့ၢ်တၤဘးန့ၣ်လီၤ. သုက့ၤစဲးဖးဒၣ်အံၤနီၤ, က့ၤဖးဒၣ်အံၤ ဖဲန့ၣ် ကစၢ်ယွၤဟ့ၣ်တၢ်မၤနၢၤ ပှၤဂၤ 300 တဲဒၣ်နာ်တဘ့ၣ်လၢယွၤအဂီၢ်, ဟ့ၣ်လၤကပီၤကစၢ်ယွၤ, မၤတၢ်ဝဲလၢယွၤအဂီၢ်, မၤတၢ်ဝဲလၢတၢ်အိၣ်ဖှိၣ်ခိၣ်နၢ်လၢကစၢ်ယွၤဃုထၢထီၣ်လၢအတၢ်အိၣ်မူပူၤ, ပှၤဂၤ 300 အံၤန့ၣ် ကစၢ်ယွၤဃုထၢထီၣ်ပာ်န့ၢ်အီၤ အခိၣ်နၢ်လၢမ့ၢ်မတၤလဲၣ်, မ့ၢ်ဝဲဒၣ်စီၤကံဒိၣ်. အဃိန့ၣ် အဝဲကလဲၤလၢယွၤအဂီၢ်, လဲၤလၢစီၤကံဒိၣ်အဂီၢ်. အဃိန့ၣ်လၢနတၢ်အိၣ်မူပူၤန့ၣ် အရ့ဒိၣ်စ့ၢ်ကီးလၢနကဘၣ်ဘၣ်ထွဲဒီး ခရံာ်တၢ်အိၣ်ဖှိၣ်လီၤတံၢ်လီၤဆဲးတတီၤတီၤ, နခိၣ်နၢ်မ့ၢ်မတၤလဲၣ်, လၢကစၢ်ယွၤဃုထၢထီၣ်လၢကစၢ်ယွၤပာ်လီၤန့ၢ်နၤ ခိၣ်နၢ်န့ၣ် နသ့ၣ်ညါလၢအလီၤတံၢ်လၢခဲအံၤအိၣ်မတၤလဲၣ်. နမ့ၢ်သ့ၣ်ညါလီၤတံၢ်လံ, okay, ယကအိၣ်မူလၢယွၤအဂီၢ်, ဒီးယကဆီၣ်ထွဲဒၣ် ယ အဝဲဒၣ်ခိၣ်နၢ်လၢကစၢ်ယွၤပာ်လီၤလၢယတၢ်အိၣ်မူပူၤ ယကမၤလၢယွၤအဂီၢ်, ယကမၤဆီၣ်ထွဲဒၣ်ခိၣ်နၢ်လၢကစၢ်ယွၤပာ်လီၤလၢယတၢ်အိၣ်မူပူၤ, နဘၣ်လီၤအသးပှၤဂၤ 300 က့ၤနီၤ, ဒ်သိးလၢ နကလဲၤခီဖျိဝဲဒၣ်တၢ်ကီတၢ်ခဲလၢနဘၣ်ကွၢ်ဆၢၣ်မဲာ်ခဲအံၤနီၤ. ကဲ, ပဖးဘၣ်ပှဲၤပှဲၤတဂီၤညါအံၤနီၤ, က့ၤဒုးသ့ၣ်နီၣ်ဒီးသုလၢအခီၣ်ထံး, တၢန့ၣ် အဝဲဒၣ် ဖဲနကွၢ်ဆၢၣ်မဲာ်ဝဲဒၣ်တၢ်ကီတၢ်ခဲခါန့ၣ်န့ၣ် အဝဲဒၣ် ညီနုၢ်န့ၣ် ပှၤဟီၣ်ခိၣ်ဖိန့ၣ် သုးဘူးသးဟဲက့ၤဃ့ၢ်အီၤလၢကစၢ်ယွၤအိၣ်ဖဲတိၢ်တၢ်ကီတၢ်ခဲဂၤ, အဃိန့ၣ် လၢနတၢ်အိၣ်မူခဲအံၤ နမ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်တမံၤလၢ်လၢ် တၢ်လၢနဘၣ်ကွၢ်ဆၢၣ်မဲာ်, နတၢ်အိၣ်သးတလီၤလီၤသးဘၣ် တဂၤတဂၤ ပှၤတနီၤလၢဟံၣ်ဃီ, ပှၤတနီၤကဲမိၢ်ပှၢ်, ပှၤတနီၤကဲပှၤကၠိဖိ, ပှၤတနီၤဒိၣ်ထီၣ်သီပာ်အဲၣ်တီ, ပှၤတနီၤစးထီၣ်ဃုတၢ်ဖံးတၢ်မၤဒံးလီၤ, ပှၤတနီၤ ဟီဒုးမ့ၢ်ကဘၣ်လုၢ်အီၣ်ဟံၣ်ဖိဃီဖိတၢ်အီၣ်တနံၤဂီၢ်တနံၤဂီၢ် ကလဲၣ်, ပှၤတနီၤဒုးလိၣ်အါအီၣ်တၢ်ဖိတၢ်လံၤလၢဟံၣ်ဃီမတၤကလဲၣ်, ပှၤတနီၤဒုး အိၣ်လၢပှၢ်ပူၤဃ့ၢ်မှံဟးဖျိး, ပှၤတနီၤဒုးကဲဒီးလၢပဒိၣ်ပၢတၢ်ပြးတၢ်မတၤ, ပှၤတနီၤကဲသုးမုၢ်သံၣ်ဘိ, ပှၤတနီၤကဲပၢၤကီၢ်, ပှၤတနီၤကဲပှၤဒ့တၢ်အူတၢ်ဖိ, ပှၤတနီၤကဲပှၤဖီအီၣ်ဖီအီတၢ်ဖိ, ပှၤတနီၤကဲသရူးသရၣ်သိၣ်လိတၢ်, ပှၤတနီၤမၤတၢ်လၢတၢ်ကရၢကရိအပူၤ, ပှၤတနီၤမၤတၢ်လၢတၢ်အိၣ်ဖှိၣ်အပူၤ, တၢ်တမံၤလၢ်လၢ်, နဘၣ်ကွၢ်ဆၢၣ်မဲာ်ခဲက့ၤ တၢ် တၢ်လၢနဘၣ်မၤန့ၣ်မတၤလဲၣ်, တၢ်လၢပမၤလိတဂီၤညါအံၤ တၢ်န့ၣ် ကစၢ်ယွၤတဲဝဲဒၣ် က့ၤသ့ၣ်နီၣ်ထီၣ်က့ၤတၢ်လၢအပူၤကွံာ်လၢယမၤတ့ၢ်လၢသုတၢ်အိၣ်မူပူၤအိၣ်မတၤလဲၣ်, ကွဲးနီၣ်ဂၤတခါ တခါ တခါ တခါ, ဒ်သိးပဟ့ၣ်ကူၣ်ဟ့ၣ်ဖးမုၢ်ကန့ၣ်လၢ ဟံးန့ၢ်လံာ်တဘ့ၣ် က့ၤသ့ၣ်နီၣ်ထီၣ်, လံာ်မ့ၢ်တအိၣ်ဘၣ်ဟီဒုန့ၣ်န့ၣ် မုၢ်နၤခီတချုးမံန့ၣ် ကွၢ်လီၤသးမဲာ်လၢဟံၣ်ဖိဃီဖိအပူၤ, ကွၢ်လီၤသးမဲာ်, ကွၢ်လီၤနဖိမဲာ်နမါမဲာ်, စးထီၣ်တဲပၠးနဖိနမါ တၢ်လၢအပူၤကွံာ်လၢကစၢ်ယွၤဆှၢခီဖျိတ့ၢ်သုအိၣ်မတၤလဲၣ်, နဖုနဖံလၢညါ ကစၢ်ယွၤဆှၢခီဖျိတ့ၢ်အိၣ်မတၤလဲၣ်, တဲတခါတခါ တလိၣ်လၢတၢ်ဂ့ၢ် ကစၢ်ယွၤန့ၣ် အ care ဝဲဒၣ် အပာ်သူၣ်ပာ်သးဒီးတၢ်ဂ့ၢ် ဆံးကိာ်ဖိခဲလၢာ်ခဲဆ့လီၤနီၤ, ပခိၣ်ဆူၣ်ကအိၣ်ပှဲၤဘိလဲၣ်မးန့ၣ် အသ့ၣ်ညါဝဲပာ်သူၣ်ပာ်သးဝဲ, အဃိန့ၣ် တၢ်ဂ့ၢ် တဒိၣ်တဆံးဒၣ်လဲာ်, တၢ်ဂ့ၢ်လၢ အိၣ်တဘျီန့ၣ် နဖု အဝဲဒၣ်လီၤတဲာ်လၢသးမီၤကျ့ၤထူၣ်, နာ်က့ တဘၣ်နီတမံၤဘၣ်ဂဲၤဆၢထၢၣ် မၤတၢ်နဲဒံးလီၤ. အိၣ်တဘျီ ချံ ဘူၣ်ကလီၤဘျၢအီၤ နာ်က့ပလဲၤခီဖျိန့ၣ်, အိၣ်တဘျီပၢ်ဘၣ်ဟဲက့ၤပှီၢ်ထံကျိတုၤလၢ အဝဲဒၣ် ဘၣ်ပှီၢ်တဲာ်ထံကျိနီၤ, ဒီးကစၢ်ယွၤအိၣ်, က့ၤတဲပၠးနဖိနလံၤ စးထီၣ်ထီၣ်ဖိလီၤသးခိၣ်တဲတၢ်လၢကစၢ်ယွၤမၤဂ့ၤဆှၢခီဖျိပှၤ, နမ့ၢ်ကဲခိၣ်နၢ်မတၤနာ်က့လၢပူၤကွံာ် နဘၣ်လဲၤခီဖျိမတၤလဲၣ်, ထီၣ်လီၤသးခိၣ်ဒီး နသုးမုၢ်သံၣ်ဘိ စးထီၣ်တဲတၢ်ဟီၣ်တၢ်ဒွံးလၢကစၢ်ယွၤမၤဆှၢခီဖျိပှၤလၢအပူၤကွံာ် အိၣ်မတၤမတၤမတၤ သ့ၣ်နီၣ်ထီၣ်တၢ်လၢကစၢ်ယွၤမၤဂ့ၤဒၣ်လၢ နတၢ်အိၣ်မူပူၤ တၢ်လၢကစၢ်ယွၤဆှၢခီဖျိနၤ, တခါတခါ ကသ့ၣ်နီၣ်ထီၣ် လၢညါ ပအိးထီၣ်တၢ်အိၣ်ဖှိၣ်သီသီဂၤ ပအိၣ်လီၤသၢဂၤလီၤ ခဲခဲအံၤ အိၣ်ဂၤ 20 ဘျဲၣ် ကတိၤဒိကစၢ်ယွၤ ဟ့ၣ်လၤကပီၤကစၢ်ယွၤ တၢ်လၢကစၢ်ယွၤမၤဂ့ၤလၢနတၢ်အိၣ်မူအပူၤ တခါတခါတခါ လၢညါပအီၣ်ဘၣ်မ့ၤလီၤတနံၤတဘျီလီၤ ခဲပအီၣ်ဘၣ်မ့ၤတနံၤသၢဘျီလံ ပဟဲတုၤလၢဒဲကဝီၤအပူၤ လၢညါပအီၣ်မ့ၤခံနံၤသၢနံၤမး ပအီၣ်မ့ၤတဘျီဒီးအံသၣ်လီၤ ခဲန့ၣ် အီၣ်ဘၣ်ဃုာ်ဒီးညၣ်အုၣ်ထံ အီၣ်ဘၣ်ဃုာ်ဒီးပဲထံလံ တဲထီၣ် တၢ်လၢကစၢ်ယွၤမၤဂ့ၤ အိၣ်မတၤမတၤ တၢ် တၢ်လၢကစၢ်ယွၤအဲၣ်ဒိးမၢနမၤန့ၣ် ယန့ၣ် ဘျီဒုန့ၣ် ခံန့ၣ်န့ၣ် သ့ၣ်ညါအီၤသ့လၢ ကစၢ်ယွၤ အဝဲဒၣ် ကလဲၤတၢ်ဒီးနၤ, နကလဲၤခီဖျိဝဲဒၣ်တၢ်ကီတၢ်ခဲလၢနဘၣ်ကွၢ်ဆၢၣ်မဲာ်ခဲန့ၣ် နလဲၤန့ၣ် နကဲပှၤလၢအဂံၢ်ဆူၣ် နကဲပှၤလၢအမၤနၢၤတၢ်သ့, နကလဲၤခီဖျိဝဲဒၣ်ကစၢၢ်တလူၢ်အံၤန့ၣ်လီၤ. ဒ်လဲၣ်ဒ်လဲၣ်နကလဲၤန့ၣ်လီၤ. နတမ့ၢ်လၢနတၢ်သ့တၢ်ဘၣ် နတၢ်ကူၣ် နတၢ်ဆိကမိၣ်တရံး နတၢ်သ့တၢ်ဘၣ်ဒၣ်အံၤဘၣ်. မ့ၢ်ခီဖျိလၢ ကစၢ်ယွၤအိၣ်ဒီးနၤ, ဘၣ်မနုၤလဲၣ် ကစၢ်ယွၤအိၣ်တ့ၢ်ဒီးနၤလၢအပူၤကွံာ်လံ, ကစၢ်ယွၤကစဲးအိၣ်ဒီးနၤ, ဒီးကစၢ်ယွၤတဘၣ်သးဝဲဒၣ်လၢ နကအိၣ်ဖဲ တတီၤလီၢ်လီၢ်ဘၣ်. တၢ်လၢအဂ့ၤန့ၣ် ဒိၣ်န့ၢ်အံၤ အါန့ၢ်အံၤ opportunity တြဲၤ လၢအသီသီ ခီလီၤပစၢၤနခိၣ် အိၣ်ခီလီၤပစၢၤနခိၣ်လံ. ကစၢ်ယွၤဘၣ်သးဝဲဒၣ်လၢနကလဲၤတုၤလၢ တၢ်ဖီတၢၣ်လၢကစၢ်ယွၤပာ်ပနီၣ်န့ၢ် ပဝဲဒၣ်တဂၤတဂၤတၢ်အိၣ်မူပူၤန့ၣ် ကစၢ်ယွၤ အဲၣ်ဒိးမၢအဖိလံၤလဲၤတုၤကိးဂၤဒဲးလံ. လၢပဝဲဟီဒုးခဲခဲ ပ focus မတၤလဲၣ်, ပဃၣ်ပခိၣ်ဖဲလဲၣ်တဖၣ်လဲၣ်, ပဃၣ်ပခိၣ်လၢပကစၢ် တၢ်လၢပထံၣ်လီၤ, တၢ်လၢပထံၣ်တုၤကွၢ်ဖျါ, တၢ်လၢ ပထံၣ်ဖဲဟီၣ်ခိၣ်ချၢအံၤဧါ. နအံၤဟီဒုးန့ၣ် ကစၢ်ယွၤဟီဒုးအဲၣ်ဒိးမၢလၢ ပကသ့ၣ်နီၣ်တၢ်လၢအမၤတ့ၢ်လၢအပူၤကွံာ်, ဒီးခါဆူညါပကစဲးလဲၤပှဲၤဒီးတၢ်မၤနၢၤန့ၣ် ကစၢ်ယွၤဟဲမၤထူၣ်ဖျဲးပှၤသ့န့ၣ် တမ့ၢ်လၢပကစၢ်ဂံၢ်ဘါခီဖျိလၢ ကစၢ်ယွၤကမၤစၢၤပှၤ, ကစၢ်ယွၤအိၣ်ဒီးပှၤ, ပတလဲၤထဲတဂၤဧိၤဘၣ်. ပကဲယွၤအဖိလံၤန့ၣ် တၢ်ဒုးန့ၣ်တမ့ၢ်ပတၢ်ဒုးဘၣ်. ကစၢ်ယွၤကဒုးန့ၢ်ပတၢ်, ကစၢ်ယွၤကလဲၤတၢ်ဒီးပှၤ. ဘၣ်ဆၣ်ဒီးပဘၣ်သ့ၣ်နီၣ်ကစၢ်ယွၤအဘျုးအဖှိၣ်ထီဘိ, သ့ၣ်နီၣ်ထီၣ်ကစၢ်ယွၤအဘျုးအဖှိၣ်ထီဘိ, တဘၣ်ပာ်တၢ်လၢအဂၤ ဟဲအိၣ်လၢကစၢ်ယွၤအလီၢ်ဘၣ်. အန့ၣ်န့ၣ် ပာ်ကစၢ်ယွၤလၢနီၣ်ဂံၢ်တၢလၢနတၢ်အိၣ်မူပူၤ အဝဲန့ၣ်ခံ, ဒီး သၢခါတခါန့ၣ်န့ၣ် အဝဲဒၣ် ကစၢ်ယွၤသူပှၤသ့ကိးဂၤဒဲး, ကစၢ်ယွၤသူနၤသ့ သူယၤသ့, တလိၣ်လၢ အဝဲဒၣ် ကစၢ်ယွၤသူသ့ပှၤကိးကလုာ်ဒဲး, ပှၤဖျိကၠိဖျိတီၤ ပှၤအိၣ်ဒီးကျိၣ်ဒီးစ့ ကစၢ်ယွၤသူသ့, ဘၣ်ဆၣ်ဒီးပှၤလၢအဖျါဂံၢ်စၢ်ကတၢၢ် နတဘၣ်ထံၣ်ဆံးလီၤနသးဘၣ်. ကစၢ်ယွၤသူနၤသ့, ကစၢ်ယွၤစိာ်ကဖီထီၣ်နၤသ့, ကစၢ်ယွၤမၤတၢ်သ့ခဲလၢာ်လီၤ. ကစၢ်ယွၤ ကအိးထီၣ်န့ၢ်နၤတြဲၤ ကဆှၢဃီၤဝဲဒၣ်ပှၤလၢ နကြၢးတိၢ်နီၣ်အီၤလၢဆၢကတီၢ်လၢအဘၣ်, တၢ်ဆၢကတီၢ်လၢအဘၣ် တဘျီတခီၣ်တြဲၤပံာ်ဒံးနီၤ, နဘါထုကဖၣ်လီၤဂာ်တြဲၤဖဲန့ၣ် တအီဒံးဘၣ်ထီၣ်ထီၣ်န့ၣ် ကမ့ၢ်ခီဖျိလၢ အဝဲဒၣ်တၢ်ဆၢကတီၢ်တတုၤဃီၤဒံးဘၣ် ကစၢ်ယွၤပံာ်ဆိဝဲစၢၤတြဲၤ တုၤလၢဒ်သိးလၢ တၢ်ကီတၢ်ခဲဟဲဘၣ်နၤ သုတန့ၢ်ဘၣ်. ဘၣ်မနုၤလဲၣ် နမ့ၢ်လဲၤကျဲတဘိန့ၣ်န့ၣ် တၢ်ကီတၢ်ခဲကဟဲဘၣ်နၤ ကစၢ်ယွၤပံာ်ဆိဝဲစၢၤတြဲၤတသီခံသီ, 2 နံၣ် 3 နံၣ် မ့ၢ်တြဲၤအိးထီၣ်လၢန့ၣ် ဆၢကတီၢ်ဘၣ်မဲာ် နတိၢ်လီၤသးဒီးပှၤလၢအဘၣ် လၢကစၢ်ယွၤစိာ်ကဖီထီၣ်နၤ. အဃိန့ၣ် ကစၢ်ယွၤဘၣ်သးဝဲဒၣ်လၢနကစဲးလဲၤခါဆူညါကွ့ၢ်ကွ့ၢ် ဒီးဒိၣ်တုာ်ခိၣ်ပှဲၤထီၣ်လၢနီၢ်သး ဒိၣ်တုာ်အါထီၣ်လၢတၢ်နာ်တၢ်နာ်, နတၢ်နာ်န့ၣ် ကစၢ်ယွၤတဘၣ်သးလၢတအိၣ်တတီၤလီၢ်လီၢ်ဘၣ်. ကစၢ်ယွၤဘၣ်သးလၢနတၢ်နာ်အဂီၢ်နာ်ဂ့ၤန့ၣ် ဒိၣ်ထီၣ်ဒိၣ်ထီၣ် ဒီးနကဘၣ်လဲၤထီၣ်တၢ်သန့ၤထီၣ်ဒီးသးအီၤလၢာ်လၢာ်ဆ့ဆ့. ကစၢ်ယွၤတဘၣ်သးလၢနကလဲၤသန့ၤထီၣ်သးလၢပှၤဟီၣ်ခိၣ်ဖိဘၣ်, ကျိၣ်စ့ဘၣ်, နသုးမုၢ်သံၣ်ဘိအနီၣ်ဂံၢ်ဘၣ်. ကစၢ်ယွၤအဲၣ်ဒိးဘၣ်သးဝဲဒၣ်လၢ နသန့ၤထီၣ်သးဒီးလၢာ်လၢာ်ဆ့ဆ့. လၢတၢ်ဂ့ၢ်ခါန့ၣ်အဃိန့ၣ် စီၤကံဒိၣ်န့ၣ် အသုး 3000 ဘျဲၣ်အိၣ်တ့ၢ်လီၤ 300 လီၤ. အဃိန့ၣ် ဖျါရှဲရှဲလီၤန့ၣ်လီၤ. အဂၤ 300 ဘျဲၣ်ဒုးဒီး နဘၣ်သန့ၤသးဒီးကစၢ်ယွၤလၢာ်လၢာ်ဆ့ဆ့ဝဲ နမၤလၢနကစၢ်အဂၤတကလီၢ်ဘျဲၣ်ကလီၢ် ထဲလီၤနကလီၢ်လီၤကန့ၣ် နကလီၢ်တကဲလဲၣ်. ပှၤမ့ၢ်ဒိးဒုၣ်ဒါမ့ၢ်တဲ ပတဒုးဆၢနၤဘၣ် ကွၢ်လၢနကလီၢ်ကဲအီၤ ပကရဲၣ်လီၤသးတဂၤတဂၤတဂၤ ဒီးအဂၤတကလီၢ်ဘျဲၣ်ဒီး နအိၣ်ဂၤ 300 ထဲလီၤကန့ၣ် နမၤတပ့ၢ်ဘၣ်. ဖျါထီၣ်ဝဲကြၢးကနးလၢကစၢ်ယွၤဟ့ၣ်ပှၤတၢ်မၤနၢၤ, ဟ့ၣ်နၤတၢ်မၤနၢၤ, ဟ့ၣ်ယၤတၢ်မၤနၢၤ, တဘၣ်ပတြၢၤလီၤကစၢ်သးနီတဘျီဘၣ်. ပတြၢၤထဲကစၢ်ယွၤတၢ်မၤဂ့ၤလၢနတၢ်အိၣ်မူ, တဲပၠးနဖိနလံၤ ကစၢ်ယွၤတၢ်မၤဂ့ၤ, စံးထီၣ်ပတြၢၤကစၢ်ယွၤ, ကိးထီၣ်ကစၢ်ယွၤ, ကစၢ်ယွၤနၢ်ဟူနၤထီဘိ, စံးထီၣ်ပတြၢၤကစၢ်ယွၤ, ကဒူးကဒ့ၣ်တၢ်တဂ့ၤ, သ့ၣ်နီၣ်ထီၣ်တၢ်လၢကစၢ်ယွၤမၤဂ့ၤ တၢ်လၢနတၢ်အိၣ်မူပူၤဒီး ဆဲးလဲၤဆူညါဒူဒူ, နမ့ၢ်ပှၤလၢအဒူ, နမ့ၢ်ပှၤလၢမၤနၢၤတၢ်သ့ခဲလၢာ်, တမ့ၢ်ခီဖျိလၢနတၢ်ဂံၢ်တၢ်ဘါဒၣ်ဝဲဘၣ်, တမ့ၢ်ခီဖျိလၢနတၢ်သ့တၢ်ဘၣ်ဒၣ်ဝဲဘၣ်, သ့ၣ်ညါအီၤထီဘိမ့ၢ်ခီဖျိလၢ ကစၢ်ယွၤဟ့ၣ်နၤတၢ်မၤနၢၤ, ကစၢ်ယွၤလဲၤတၢ်ဒီးနၤ. တဂီၤညါအံၤ အဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်သးထဲထဲအံၤ, ဒီးမ်ကစၢ်ယွၤဒိးန့ၢ်ဘၣ်တၢ်လၤကပီၤခဲလၢာ်, ဒီးမ်ကစၢ်ယွၤဆိၣ်ဂ့ၤဘၣ်သုပှၤဒိကနၣ်တၢ်ဖိကိးဂၤဒဲး.